ထီၣ်ပှၤခရံာ်ဖိမ့ၢ်နီၤ, အဝဲတဂၤဒီးတဂၤမ့ၢ်နီၤ, ပဒုးသ့ၣ်ညါ ပဒုးသ့ၣ်ညါလိာ်ပသးမ့ၢ်နီၤ, ဒီးပနၢ်ပၢၢ်ပဝဲသ့ၣ်ယွၤထါသ့ၣ်တဖၣ်ဒ်လဲၣ်ဒ်လဲၣ်မ့ၢ်နီၤ, အဃိန့ၣ်န့ၣ် အဃိသတးဒီးလၢယွၤကလုၢ်ကထါအဂီၢ်န့ၣ် ပကဘၣ်တဖၣ်ဃီမ့ၢ်နီၤ. ပၢလီၤဝဲစီၤစံဝဲ ယွၤကစၢ်လၢမူခိၣ်ဧၢ, စံးဘျုးပၢ်ကစၢ်လီၤပၢ်ယွၤဧၢ, ပအိၣ်ဒီးပှၤ ဒီးစးခီဖျိပှၤ လၢတနံၤညါအံၤ ဒ်အမ့ၢ်ကစၢ်ယ့ၣ်ၡူးခရံာ်ဟဲက့ၤတမုၢ်ထီၣ်က့ၤမုၢ်နံၤအသိး, ပဝဲယွၤဖိမုၣ်ဖိခွါသ့ၣ်တဖၣ် ပတီၢ်ဖိဖီခိၣ်ထီၣ်ပသးလၢသရိာ် ဒီးပစံးထီၣ်ပတြၢၤ ဒီးမၤလၤကပီၤပၢ်ကစၢ်, ဒီးဆီၣ်ထွဲလဲၤသးက့ၤပာ်အဃိ, စံးဘျုးပၢ်ကစၢ်လီၤပၢ်ယွၤဧၢ, ဒီးလၢကတီၢ်နၣ်ရံၣ်စ့ၢ်ကီး ပဝဲဟံၣ်ဖိဃီဖိကိးဒံနီၢ်ဒဲး, ဒီးလၢမုၢ်ဟါလီၤကတီၢ်, ဒီးပတီၢ်ဖိဖီခိၣ်ထီၣ်ပသး, ဒီးမၤလၤကပီၤပၢ်ကစၢ်လၢတၢ်ဘူၣ်ထီၣ်ဘါယွၤ, ဒီးတၢ်ဟ့ၣ်ဂံၢ်ဘါ, ဒီးတဲပၠးလိာ်သး ယွၤကလုၢ်ယွၤကထါသတးဒီး, ပဒိးန့ၢ်ဘၣ်တၢ်ခွဲးတၢ်ယာ်အံၤသတးဒီး, စံးဘျုးပၢ်ကစၢ်လီၤပၢ်ယွၤဧၢ, ပၢ်ကစၢ်ဧၢ, သူယနီၢ်ဖံးတၢ်စံးတၢ်ကတိၤ, ဒီးသူယၤဒ်တၢ်ပီးတၢ်လီတခါအသိး, ဒီးပၢ်ယွၤဧၢ, ယွၤကလုၢ်ယွၤကထါလၢ အဝဲယကဟ့ၣ်ဂံၢ်ဘါမ့ၢ်ဂ့ၤ, တဲပၠးမ့ၢ်ဂ့ၤ, တၢ်သ့ၣ်တဖၣ်ခဲလၢာ်ခဲဆ့ ကမ့ၢ်တၢ်ဟဲလၢယွၤ, ဒီးပဘါယွၤအသး, ဒီးကလဲၤသးဒ်တၢ်ဘါယွၤအသးခဲလၢာ်ခဲဆ့အဂီၢ်န့ၣ်, ဆှၢခီဖျိယၤ, ဒီးဆိၣ်ဂ့ၤဘၣ်ယၤတက့ၢ်န့ၣ် ကလၢပၢ်ကစၢ်လီၤပၢ်ယွၤဧၢ, ဒီးပဝဲလၢနၢ်ဟူဘၣ်ယွၤကလုၢ်ယွၤကထါသ့ၣ်တဖၣ်စ့ၢ်ကီးန့ၣ်, ပကနၢ်ပၢၢ်အီၤဒ်တၢ်ဘါယွၤအသး, ဒီးပၢ်ယွၤဧၢ, ဒီးပက ဘူးထီၣ်ဒီးယွၤ, ဒီးပနီၢ်သးကဒိၣ်ထီၣ်အဂီၢ်, ဒီးဆိၣ်ဂ့ၤဘၣ်ပှၤကိးဒံနီၢ်ဒဲးတက့ၢ်န့ၣ်, ပာ်လီၤပသးလၢပၢ်ကစၢ်စုပူၤ, ဒီးပာ်လီၤက့ၤတၢ်ဘူၣ်တၢ်ဘါ, ဒီးတကတီၢ်ယၤလၢပၢ်ကစၢ်စုပူၤ, ဒီးစံးဘျုးပၢ်ကစၢ်, ဃ့ထီၣ်သးသညါဆူပၢ်ကစၢ်လၢကစၢ်ယ့ၣ်ၡူးခရံာ်မံၤပၢ်လၢမူခိၣ်, အၤမ့ၣ်. အဝဲအံၤန့ၣ် ကမ့ၢ်ဝဲဒၣ်တၢ်လၢပသ့ၣ်ညါတ့ၢ်လံတ့ၢ်သ့ၣ်မ့ၢ်နီၤ. အဝဲန့ၣ် နာ်က့န့ၣ် ယွၤကလုၢ်ယွၤကထါန့ၣ်န့ၣ် ပဝဲဒ်အမ့ၢ်ယွၤဖိမုၣ်ဖိခွါအသိးန့ၣ်န့ၣ် ပနၢ်ဟူဘၣ် တဝီဝံၤတဝီ တဘျီဝံၤတဘျီသနာ်က့န့ၣ်န့ၣ် ဘျဲတသ့ဘၣ်မ့ၢ်နီၤ. ဘၣ်မနုၤအဃိလဲၣ်, မ့ၢ်ဒၣ်ယွၤလၢပအဲၣ်အီၤ ဒီးမ့ၢ်ယွၤလၢအတ့လီၤပှၤတဂၤအကလုၢ်ကထါသတးဒီး ပနၢ်ဟူဘၣ်အီၤန့ၣ်န့ၣ် အဝဲဘၣ်ပှၤမုာ်ထီဘိလီၤမ့ၢ်နီၤ. အဃိသတးဒီး အဝဲအံၤတနံၤညါန့ၣ်န့ၣ် အဝဲယအဲၣ်ဒိးဒုးသ့ၣ်နီၣ်ထီၣ်က့ၤပသးတဂၤဒီးတဂၤလၢ ပကတဲလဲၣ်, ပှၤအါဒံအါဂၤန့ၣ် အတၢ်ထံၣ်တဒ်သိးဘၣ်မ့ၢ်နီၤ, လၢတၢ်ဂ့ၢ်ဝဲအဖီခိၣ်, ဒီးန့ၣ် လၢပဝဲဒၣ်စ့ၢ်ကီးန့ၣ်န့ၣ် ဒ်သိးပမ့ၢ်တၢ်ဒုးသ့ၣ်နီၣ်ထီၣ်က့ၤလိာ်ပသးလီၤမ့ၢ်နီၤ. အဃိသတးန့ၣ် တၢ်သံကွၢ်န့ၣ်မ့ၢ်နီၤ, ပဝဲဒၣ်ပှၤဟီၣ်ခိၣ်ဖိ ပှၤကညီသ့ၣ်တဖၣ်အံၤန့ၣ် အဝဲဟဲကဲထီၣ်သးလၢအကျဲဒ်လဲၣ်. အဝဲန့ၣ်န့ၣ် ပကတဲလဲၣ်, ပကသံကွၢ်ဒီးပကဆိကမိၣ်ကွၢ် တၢ်ဝဲအံၤတၢ်ဂ့ၢ်ဝဲမ့ၢ်နီၤ. ညီနုၢ်န့ၣ်န့ၣ် အဝဲ ပမ့ၢ်ကွၢ်လၢတၢ်လၢအဖုၣ်အီၤန့ၣ်န့ၣ် ပကထံၣ်လၢ ပကတဲလဲၣ်, ပမ့ၢ်ကွၢ်န့ၣ်အီၤဒ်န့ၣ် အဝဲ တတီၤန့ၣ်အီၤဒ်န့ၣ် မ့မ့ၢ်ဒ်သိးလၢ ကၠိသဲးန့ၣ်အီၤဒ်န့ၣ် ပှၤဃုသ့ၣ်ညါဝဲဒၣ်မ့ၢ်နီၤ, အဝဲ တတီၤန့ၣ်အီၤဒ်န့ၣ် အဝဲပကတဲလဲၣ်, တဲဝဲဒၣ်လၢ ပဝဲဒၣ်န့ၣ် ပဟဲကဲထီၣ်လၢတၢ်အုၣ်မ့ၢ်နီၤ, ဟဲလီၤတဆီဘၣ်တဆီလီၤန့ၣ် ကဲထီၣ်မနုၤလဲၣ်, ကဲထီၣ်က့ၤဝဲဒၣ်လၢပှၤကညီကဲအံၤမ့ၢ်နီၤ. အဝဲန့ၣ်န့ၣ် သနာ်က့န့ၣ်န့ၣ် တုၤလၢသ့ၣ်သမံသမိးကွၢ်ကွံာ်ဝဲဒၣ် တၢ် theory ဝဲန့ၣ်မ့ၢ်နီၤ, အဝဲန့ၣ် တဘၣ်ဒံးစ့ၢ်ကီးအံၤဘၣ်. ဒီးဒ်န့ၣ် အဝဲက့ၤသမံသမိးကဒီးက့ၤဝဲဒၣ်ဒ်လဲၣ်န့ၣ် ပဝဲဒၣ်န့ၣ်အီၤဒ်န့ၣ် ပဟဲဝဲဒၣ်လၢဒ်သိးဒီးတၢ်အုၣ်သ့ၣ်တဖၣ် ဟဲကဲထီၣ်ဝဲဒၣ်အကျဲ အကလုာ်တကလုာ်အသိးန့ၣ်န့ၣ် ပဝဲဒၣ်စ့ၢ်ကီးန့ၣ် ပဟဲကဲထီၣ်ဒ်န့ၣ်လီၤမ့ၢ်နီၤ. တၢ်အခီၣ်ထံးအိၣ်ဝဲဒၣ်မ့ၢ်နီၤ. သနာ်က့န့ၣ် လၢတၢ်ခီၣ်ထံးဝဲန့ၣ် အဝဲဟဲကဲထီၣ်သးဝဲဒၣ်တဆီဆီ ဆၣ်ဖိကီၢ်ဖိကယဲၢ်ဆၣ်ဖိကီၢ်ဖိဒီးပၣ်ဃုာ်ဒီးပှၤကညီစ့ၢ်ကီးန့ၣ် ဟဲကဲထီၣ်ဝဲဒ်န့ၣ်မ့ၢ်နီၤ. အသုဝဲဆိကမိၣ်ဝဲဒၣ်ဒ်န့ၣ်မ့ၢ်နီၤ. သနာ်က့န့ၣ်န့ၣ် အလီၢ်လီၢ်ခံန့ၣ်န့ၣ် တၢ်ဆိကမိၣ်သ့ၣ်တဖၣ် အဝဲန့ၣ်န့ၣ် အလီၤတံၢ်တအိၣ်ဘၣ်မ့ၢ်နီၤ. အဃိသတးဒီး ပှၤကညီန့ၣ်န့ၣ် ဟဲကဲထီၣ်ကျဲဒ်လဲၣ် လၢအသုဝဲ ပှၤဃုထံၣ်သ့ၣ်ညါမ့ၢ်ဂ့ၤ, ပှၤသမံသမိးဒီးဃုက့ၤဝဲဒၣ် တၢ်သ့ၣ်တဖၣ်န့ၣ်စ့ၢ်ကီးန့ၣ် လၢကသ့ၣ်ညါဝဲလီၤတံၢ်လီၤဆဲးတအိၣ်ဘၣ်မ့ၢ်နီၤ. သနာ်က့န့ၣ်န့ၣ် တနီၤနီၤန့ၣ်အီၤဒ်န့ၣ် အနာ်ဝဲဒၣ်ကဲန့ၣ်မ့ၢ်နီၤ. အဃိသတးဒီး ပမ့ၢ်သမံသမိးကွၢ်က့ၤအီၤဒ်န့ၣ်အီၤဒ်န့ၣ် ပဝဲ ပှၤကညီဒီး ဆၣ်ဖိကီၢ်ဖိန့ၣ် အတ ဒ်သိးလိာ်သးဘၣ်မ့ၢ်နီၤ, တဒ်သိးလိာ်သးဘၣ်, ပဝဲဒၣ်ပှၤကညီန့ၣ်န့ၣ် အတဟဲကဲထီၣ်လၢ ဆၣ်ဖိကီၢ်ဖိဘၣ်နီၤ. ပမ့ၢ်ကွၢ်ဒၣ်လၢ လံာ်စီဆှံပူၤတတီၤမ့ၢ်နီၤ, လၢတၢသ့းစၤလနံ အဆၢဖိ 5 အဆၢဖိ 23 ပူၤမ့ၢ်နီၤ, ပကထံၣ်ဘၣ်လၢ ယွၤကလုၢ်ကထါန့ၣ်တဲဘၣ်ပှၤဒ်လဲၣ်နီၤ. ဒီးတၢ်ဃူတၢ်ဖိးကစၢ်ဒၣ်ဝဲန့ၣ် မ်အမၤစီဆှံသုလၢ သုလၢလၢပှဲၤပှဲၤတက့ၢ်. ဒီးမ်တၢ်အံးက့ၤကွၢ်က့ၤသုဒီဂၤညါ, ဒ်သိးသုသး, ဒီးသုသးသမူ, ဒီးသုနီၢ်ခိခဲလၢာ် ကအိၣ်လၢတၢ်ပာ်တၢ်ကမၣ်အလီၢ်တအိၣ်ဘၣ် ဖဲပကစၢ်ယ့ၣ်ၡူးခရံာ်ဟဲက့ၤန့ၣ်တက့ၢ်. အဝဲန့ၣ်န့ၣ် ပထံၣ်ဘၣ်ဝဲဒၣ်လၢ ပဝဲပှၤကညီန့ၣ်န့ၣ် ပအိၣ်ဝဲဒၣ် ပကဲထီၣ်ပှၤကညီတဂၤအံၤန့ၣ် သူၣ်ထီၣ်အသးအိၣ်ဒၣ်သၢမံၤမ့ၢ်နီၤ. အဝဲန့ၣ်န့ၣ် ပမ့ၢ်ကွၢ်လၢ ပနီၢ်ကစၢ်ဒၣ်ဝဲမုၢ်ဆ့ၣ်မုၢ်ဂီၤန့ၣ် ပမ့ၢ်ကွၢ်န့ၣ် ပသူၣ်ထီၣ်သးကအိၣ်ဝဲဒၣ်ခံမံၤမ့ၢ်နီၤ. အဝဲန့ၣ်န့ၣ် သူၣ်ထီၣ်သးအိၣ်ဝဲဒၣ်ခံမံၤဒ်လဲၣ်န့ၣ် ပမိၢ်ပှၢ်ဝဲအံၤမ့ၢ်နီၤ. ပမိၢ်ပှၢ်ဝဲတခါ, ဒီးလၢပသးလၢပဆိကမိၣ်တၢ်မ့ၢ်ဧါ, ပဆိကမိၣ်တၢ်လၢ ပကတဲဒၣ်ဝဲအံၤ ပကအီၣ်ဒၣ်ဝဲအံၤ ပကလဲၤဖဲအံၤ, အဝဲန့ၣ်ဒီး မ့ၢ်ဒၣ်တမံၤမ့ၢ်နီၤ. အဝဲန့ၣ် ခံမံၤမ့ၢ်နီၤ, ပှၤအါဒၣ်တက့ၢ်န့ၣ်န့ၣ်မ့ၢ်နီၤ, အဝဲကဆိကမိၣ်ဒၣ်အိၣ်ဝဲဒၣ်ခံမံၤလီၤမ့ၢ်နီၤ. အဝဲန့ၣ်ပဝဲပသူၣ်ထီၣ်ပသးအဝဲန့ၣ်န့ၣ်, အဝဲန့ၣ်န့ၣ် သနာ်က့လံာ်စီဆှံပူၤလီၤဒ်န့ၣ် ပာ်ဖျါဒၣ်ပဝဲဒၣ်န့ၣ် အိၣ်ဝဲဒၣ်သၢမံၤမ့ၢ်နီၤ. ပဝဲဒၣ်ဒ်လဲၣ်န့ၣ် သုသးမ့ၢ်နီၤ, အဝဲန့ၣ် လၢ ကီၢ်လီၤဝါန့ၣ်ကိးဝဲဒၣ် spirit မ့ၢ်နီၤ, ပကကွၢ်စၢ်လၢ ကီၢ်လီၤဝါကျိာ်ထံမ့ၢ်နီၤ. တၢသ့းစၤလနံ တၢသ့းစၤလနံ အဆၢဒိၣ် 5 အဆၢဖိ 23 ပူၤန့ၣ် တဲဘၣ်ပှၤလၢ May God himself, the God of peace, sanctify you through and through. May your whole spirit, အဝဲန့ၣ် အကဲဒၣ်လၢအဝဲ spirit, soul and body အဃိန့ၣ်ပသး ဒီးပသးသမူ ဒီးပနီၢ်ခိ အဝဲန့ၣ်အိၣ်ဝဲဒၣ် သၢမံၤမ့ၢ်နီၤ. ဘၣ်သ့ၣ်သ့ၣ်န့ၣ် ပနၢ်ဟူဘၣ်ဘၣ်. ကမ့ၢ်တၢ်တၢတၢတဘျီလၢပနၢ်ဟူဘၣ် မ့မ့ၢ်ဧါ, နၢ်ဟူဘၣ်တဘျီယၤ လၢပဝဲတဂၤအံၤန့ၣ်န့ၣ် အိၣ်သူၣ်လီၤသးသၢမံၤမ့ၢ်နီၤ. တၢတၢတဘျီလၢနၢ်ဟူဘၣ်ခါန့ၣ်န့ၣ် မ့ၢ်ပူၤကွံာ်နၢ်ဟူဘၣ်တဘျီယၤ နီတဘျီဘၣ်နီၤ. အဃိသတးန့ၣ် အဝဲန့ၣ်လၢလံာ်စီဆှံပူၤလီၤမ့ၢ်နီၤ. အဝဲန့ၣ်ဘၣ်န့ၣ် သုသး ဒီးသုသးသမူ ဒီးသုနီၢ်ခိခဲလၢာ် ကအိၣ်လၢတၢ်ပာ်တၢ်ကမၣ်အလီၢ်တအိၣ်ဘၣ် ဖဲပကစၢ်ယ့ၣ်ၡူးခရံာ်ဟဲက့ၤန့ၣ်တက့ၢ်. အဃိသတးန့ၣ် ပဝဲပနီၢ်ခိစ့ၢ်ကီးန့ၣ် ပသုနီၢ်ခိ ဒီးပသးလၢပဆိကမိၣ်တၢ် လၢပသူၣ်ဒိၣ်လီၤသးဒိၣ်လီၤတၢ်ပှၤကညီမ့ၢ်ဂ့ၤ, ပသူၣ်က့ၣ်သးကါပှၤကညီမ့ၢ်ဂ့ၤ, ပသူၣ်တဘျၢသးတဘျၢပှၤကညီဘၣ်သ့ၣ်တဖၣ်မ့ၢ်ဂ့ၤ, တၢ်သ့ၣ်တဖၣ်န့ၣ် မ့ၢ်တၢ်လၢတကဆှီဘၣ်မ့ၢ်နီၤ. ဒီးဒ်န့ၣ် မနုၤလဲၣ် ပသး အဝဲန့ၣ်ကိးဒၣ်လၢ ပကိးနီၢ်သးမ့ၢ်နီၤ, လၢကီၢ်လၤဝါန့ၣ်န့ၣ် spirit မ့မ့ၢ်လၢယိၤကျိာ်န့ၣ်ဒ်န့ၣ် ပတဲတဘၣ်အီၤမ့ၢ်နီၤ, ပမ့ၢ်ကွၢ်လၢလံာ်စီဆှံပူၤန့ၣ်န့ၣ် ဖဲ တၢသ့းစၤလနံ အဆၢဒိၣ် 5 အဆၢဖိ 23 ပူၤန့ၣ် ပကထံၣ်ဘၣ်ဝဲဒၣ်မ့ၢ်နီၤ လၢယိၤကျိာ်န့ၣ်န့ၣ် အဝဲန့ၣ်န့ၣ် အဃိသတးဒီး အဝဲန့ၣ်အိၣ်သူၣ်လီၤသးသၢမံၤမ့ၢ်နီၤ, ပဝဲဒၣ် ပဝဲပကဲထီၣ်ဝဲဒၣ်ပှၤကညီယွၤတ့လီၤပှၤန့ၣ်န့ၣ် အိၣ်ဝဲဒၣ်သၢမံၤ, တမ့ၢ်အိၣ်ဝဲဒၣ်ခံမံၤ, တမ့ၢ်အိၣ်ဝဲဒၣ်ခံမံၤနီၣ်ဘၣ်, တမ့ၢ်အိၣ်ဝဲဒၣ်တမံၤနီၣ်ဘၣ်မ့ၢ်နီၤ. အဝဲန့ၣ် ပမ့ၢ်ဆိကမိၣ်န့ၣ် ခံမံၤန့ၣ်ဒ်န့ၣ် ပကထံၣ်သ့ၣ်ညါဘၣ် မ့ၢ်ပကပလၢၢ်ဘၣ်. ဘၣ်မနုၤအဃိလၢပထံၣ်သ့ၣ်ညါခံမံၤလဲၣ်န့ၣ်န့ၣ် ပှၤကညီတဂၤန့ၣ် အသးသမူမ့ၢ်ဟးထီၣ်လံလီၤန့ၣ်န့ၣ် အိၣ်တ့ၢ်က့ၤအမိၢ်ပှၢ်လီၤမ့ၢ်ဧါ. အမိၢ်ပှၢ်န့ၣ် ဟူးဂဲၤသ့ဒံးဧါ. အသးသမူမ့ၢ်အိၣ်ဟီဒ်န့ၣ် အဝဲဟူးဂဲၤသ့မ့ၢ်ဧါ. အဝဲန့ၣ်ပကသ့ၣ်ညါလၢပှၤကညီတဂၤန့ၣ် အိၣ်သူၣ်လီၤသးခံမံၤဒီး ပသ့ၣ်ညါလီၤတံၢ်လံမ့ၢ်ဧါ. အဝဲန့ၣ်န့ၣ် သနာ်က့နီၤဒ်န့ၣ် တမ့ၢ်ထဲခံမံၤဘၣ်နီၤ. ယွၤကလုၢ်ကထါပာ်ဖျါပှၤန့ၢ်ပှၤလၢ ပဝဲဒၣ်န့ၣ် အိၣ်ဒၣ်သၢမံၤမ့ၢ်နီၤ. လၢ ပအိၣ်ဒၣ်လၢမိၢ်ပှၢ်ဝဲအံၤ ဒီးသးသမူ ဒီးနီၢ်သး အိၣ်စ့ၢ်ကီးဝဲဒၣ်လၢပပူၤမ့ၢ်နီၤ. အဝဲန့ၣ်အိၣ်ဒၣ်သၢမံၤမ့ၢ်နီၤ. အဝဲန့ၣ် သနာ်က့မ့မ့ၢ်ဆၣ်ဖိကီၢ်ဖိအလီၤဒ်န့ၣ် အအိၣ်ဒၣ်ခံမံၤမ့ၢ် အအိၣ်ဒၣ်လၢ အမိၢ်ပှၢ် ဒီးအသးလီၤမ့ၢ်နီၤ. အဝဲန့ၣ်ခံမံၤလီၤမ့ၢ်နီၤ. အဃိန့ၣ် အသးသမူတအိၣ်ဘၣ်မ့ၢ်နီၤ. အဝဲနီၢ်သးတအိၣ်ဘၣ်မ့ၢ်နီၤ. အဃိတၢ်လၢယွၤတ့လီၤဒၣ် ကယဲၢ်တၢ်လၢ အဝဲပၣ်ဃုာ်ဒီးနီၢ်သးန့ၣ်န့ၣ် ပကဘၣ်စံးထီၣ်ပတြၢၤယွၤလီၤ. အဝဲန့ၣ်န့ၣ် မ့ၢ်ဝဲဒၣ်ယွၤတၢ်ဘၣ်တ့. အဃိသတးပဝဲပကဘၣ်ဘူၣ်ထီၣ်ဘါထီၣ်ယွၤ ဒီးပကဘၣ်စံးထီၣ်ပတြၢၤယွၤ ဒ်သိးဒီးမုၢ်ခိၣ်ကလုာ်စ့ၢ်ကီးန့ၣ် အဝဲသ့ၣ်သ့ၣ်တဖၣ်န့ၣ် မ့ၢ်ဒၣ်နီၢ်သးမ့ၢ်နီၤ. အဃိသတးဒီး အဝဲသ့ၣ်န့ၣ် စံးထီၣ်ပတြၢၤယွၤမ့ၢ်နီၤ. အဝဲဒၣ်ပဝဲဒၣ်စ့ၢ်ကီးန့ၣ် ပဝဲပပူၤန့ၣ်န့ၣ်လဲၣ် အဝဲန့ၣ် အဝဲအိၣ်ဝဲဒၣ်ဒီးနီၢ်သးမ့ၢ်နီၤ. အဝဲန့ၣ် spirit မ့ၢ်နီၤ. အိၣ်ဒၣ်လၢပပူၤဃီန့ၣ် ပကဘၣ်စံးထီၣ်ပတြၢၤယွၤမ့ၢ်နီၤ. အဝဲန့ၣ် ပထံၣ်ဘၣ်ဝဲဒၣ် ဒ်န့ၣ်မ့ၢ်နီၤ. အဃိသတးဒီးန့ၣ် အဃိသတးဒီး တၢ်လၢ ဆၣ်ဖိကီၢ်ဖိန့ၣ်မ့ၢ်နီၤ, အဝဲဒၣ် မ့ၢ်သံအီၤဒ်န့ၣ် ဝံၤလီၤ, လီၤမၢ်လီၤမ့ၢ်နီၤ. နာ်သက့ပဝဲဒၣ် ပှၤကညီဒ်န့ၣ် ပမ့ၢ်သံန့ၣ်န့ၣ် ကမၤသးဒ်လဲၣ်မ့ၢ်နီၤ. ပှၤတနီၤနီၤဒ်န့ၣ် ကတဲဝဲဒၣ်လၢဒ်လဲၣ်န့ၣ် ပမ့ၢ်သံလီၤန့ၣ်ဝံၤလီၤမ့ၢ်နီၤ. မ့ၢ်သံန့ၣ်ဝံၤလီၤ, မ့ၢ်သံန့ၣ်ခုၣ်တၢ်ဟီမ့ၢ်နီၤ. ဆိကမိၣ်ဒၣ် ယမ့ၢ်သံဒီး တၢ်ကိၢ်တၢ်ဂီၤသ့ၣ်တဖၣ် တၢ်ကီတၢ်ခဲသ့ၣ်တဖၣ်လၢယလဲၤခီဖျိသ့ၣ်တဖၣ်န့ၣ် ဝံၤလီၤမ့ၢ်နီၤ, တအိၣ်လၢၤဘၣ်မ့ၢ်နီၤ, ခုၣ်တၢ်ဟီမ့ၢ်နီၤ. တနီၤနီၤန့ၣ်ဒီး ဆိကမိၣ်ဝဲဒၣ်ကန့ၣ်မ့ၢ်နီၤ. တနီၤနီၤန့ၣ်ဒီးန့ၣ် ကတဲဒၣ်လၢ ပမ့ၢ်သံမးသ့ပကသ့ၣ်ညါဘၣ်, မ့ၢ်ဧါ. ပမ့ၢ်သံမးဒီး ပကသ့ၣ်ညါဘၣ်လီၤ, ပတသံဒံးအဃိဒီးပသ့ၣ်ညါဘၣ်မ့ၢ်နီၤ. တဲဝဲဒၣ်ဒ်န့ၣ်မ့ၢ်နီၤ. မ့ၢ်လၢပှၤတနီၤနီၤဒ်န့ၣ် အဝဲကတဲဝဲဒၣ်ဒ်လဲၣ်န့ၣ် အဝဲ ပမ့ၢ်မၤတၢ်ဂ့ၤဟီဒ်ဒီး ပမ့ၢ်သံန့ၣ် ပကထံၣ်တၢ်ဂ့ၤမ့ၢ်ဧါ. ပမ့ၢ်မၤတၢ်အၢဒီး ပကထံၣ်တၢ်အၢလီၤ. တဲဝဲဒၣ်ဒ်န့ၣ်မ့ၢ်နီၤ. အဝဲဒၣ်န့ၣ် ပထံၣ်ဘၣ်ဝဲဒၣ်ဒ်န့ၣ်မ့ၢ်နီၤ. အဃိသတးဒီး ပမ့ၢ်ကွၢ်တၢ်လၢ ယွၤကလုၢ်ယွၤကထါပူၤမ့ၢ်နီၤ. ပမ့ၢ်ကွၢ်လၢယွၤကလုၢ်ယွၤကထါပူၤန့ၣ်န့ၣ် မ့မ့ၢ်ဒ်သိးလၢ ဆၣ်ဖိကီၢ်ဖိသ့ၣ် တၢ်ခဲလၢာ်ခဲဆ့န့ၣ် အဝဲသ့ၣ်န့ၣ်န့ၣ် ခီဖျိလၢ အိၣ်ဒၣ်ထဲလၢမိၢ်ပှၢ်ဒီးသးလီၤ. နီၢ်သးတအိၣ်ဘၣ်လၢအပူၤဘၣ်အဃိသတးဒီး မ့ၢ်သံန့ၣ်ဝံၤလီၤမ့ၢ်နီၤ. ပဝဲဒၣ်ဟီဒ်န့ၣ် ပမ့ၢ်ပှၤကညီအဃိသတးဒီး ပအိၣ်သူၣ်လီၤသးသၢမံၤ ပၣ်ဃုာ်ဒီးနီၢ်သးအဃိသတးဒီး အဝဲပမ့ၢ်သံန့ၣ် အတဝံၤဘၣ်မ့ၢ်နီၤ. အတဝံၤဘၣ်မ့ၢ်နီၤ. အဝဲန့ၣ် ပကဘၣ်သ့ၣ်ညါဝဲဒၣ်မ့ၢ်နီၤ. အဝဲ ပမ့ၢ်သံအီၤဒ်န့ၣ် စံးအါန့ၢ်အီၤဒ်န့ၣ် ပနီၢ်သးဝဲအံၤန့ၣ် ကဟးထီၣ်ကွံာ်ဝဲဒၣ်လၢပမိၢ်ပှၢ်အပူၤဝဲအံၤ, ဒီးန့ၣ် မ့ၢ်လၢပနီၢ်ခိဝဲအီၤဒ်န့ၣ် ကအိၣ်တ့ၢ်က့ၤဝဲဒၣ် သးသမူတအိၣ်လၢၤဘၣ်. အဝဲန့ၣ်န့ၣ် အကလဲၤဝဲဒၣ်ဖဲလဲၣ်, အကကဲထီၣ်က့ၤဝဲဒၣ်ဟီၣ်ခိၣ်မ့ၢ်နီၤ. ပဝဲဒၣ်န့ၣ်န့ၣ် အဝဲပနီၢ်ခိဝဲအံၤန့ၣ် ယွၤတ့န့ၢ်ပှၤလၢဟီၣ်ခိၣ်မ့ၢ်နီၤ. အဃိသတးဒီးန့ၣ် တုၤလၢပသးသမူ ပနီၢ်သးဟးထီၣ်ကွံာ်လၢပမိၢ်ပှၢ်ဒီး ပမိၢ်ပှၢ်ဝဲအံၤန့ၣ် အဝဲကဲထီၣ်က့ၤဝဲဒၣ်လၢဟီၣ်ခိၣ်မ့ၢ်နီၤ. အဝဲကအုၣ်ထီၣ်ဝဲဒၣ် ဒီးကကျါထီၣ်ဝဲဒၣ်လၢ ကဲထီၣ်က့ၤဝဲဒၣ်လၢဟီၣ်ခိၣ်. မ့မ့ၢ်လၢပနီၢ်သးဟီဒ်န့ၣ် အဝဲဟးထီၣ်ဝဲဒၣ်လၢပနီၢ်ခိဝဲအံၤဝံၤလီၤန့ၣ် အဝဲန့ၣ် အကလဲၤဝဲဒၣ်တၢ်လီၢ်တတီၤ, တၢ်လီၢ်လၢအကဘၣ်လဲၤဝဲဒၣ်န့ၣ် အိၣ်ဝဲဒၣ်ခံတီၤလီၤ. တၢ်လီၢ်ခံတီၤန့ၣ် ဒ်သိးဒီးပသ့ၣ်ညါတ့ၢ်ဝဲဝံၤမ့ၢ်နီၤ, ပကလဲၤဒၣ်တၢ်လီၢ်ခံတီၤ, တတီၤန့ၣ်န့ၣ် အဝဲကလဲၤဝဲဒၣ်လၢလါပူၤ, ဒီးအဝဲတတီၤန့ၣ်အီၤဒ်န့ၣ် ကက့ၤထီၣ်အိၣ်ဝဲဒၣ်လၢမူခိၣ်မ့ၢ်နီၤ. အဝဲန့ၣ် တၢ်လီၢ်လၢအဂီၢ်န့ၣ် အိၣ်ဝဲဒၣ်ခံတီၤလီၤ. အဃိသတးန့ၣ် ပကကွၢ်ဒၣ်လၢလံာ်စီဆှံပူၤမ့ၢ်နီၤ, အဝဲ ဘျီၣ်ဒိၣ်ခိၣ်တဂၤမ့ၢ်နီၤ, အဝဲန့ၣ်မ့ၢ်ပကသ့ၣ်နီၣ်ဘၣ်ဒံးဧါ, ပကသ့ၣ်နီၣ်လီၤမ့ၢ် ယဆိကမိၣ်, အဝဲန့ၣ်ပမ့ၢ်တဲလီၤဝဲဒၣ်န့ၣ် ပမ့ၢ်ကွၢ်လၢလူၤကၣ် အဆၢဒိၣ် 8 အပူၤမ့ၢ်နီၤ, အဆၢဖိ 41 ဒီးဆူညါန့ၣ်န့ၣ် ပထံၣ်ဘၣ်ဝဲဒၣ်လၢဒ်လဲၣ်န့ၣ်, အဝဲကွၢ်တၢ်လၢမံၤလၢလဲၣ်, အဝဲဒၣ် လၢကလီက Jairus မ့ၢ်နီၤ, Jairus န့ၣ် ပကွၢ်အံၤလၢပှၤလၢကလီ အဆၢဖိ 61 န့ၣ် တဲဒၣ်လၢ ဒီးကွၢ်ကွၢ်, ပှၤဘူၣ်ဘျီၣ်အခိၣ်အမံၤ စီၤယၤအ့ရူးတဂၤ, စီၤယၤအ့ရူးမ့ၢ်နီၤ, ဘူၣ်ဘျီၣ်အခိၣ်, ဒ်သိးလၢ အဝဲလၢအံၣ်စရ့လးသ့ၣ်န့ၣ်အီၤဒ်န့ၣ် အဝဲသ့ၣ်အိၣ်ဝဲဒၣ်ဒီးမနုၤလဲၣ်, အိၣ်ဝဲဒၣ်တၢ်လုၢ်ဟံၣ်ဖးဒိၣ်လၢကၠ့ရူၤၡလ့ၣ်ပူၤမ့ၢ်နီၤ, ဒ်သိးလၢတၢ်လီၢ်လၢအဂၤ အဝဲအသ့ၣ်အိၣ်ဝဲဒၣ်ဒီဒူၣ်လီၤန့ၣ် အသ့ၣ်အိၣ်ဝဲဒၣ်ဒီး ပှၤပာ်ဖှိၣ်ထီၣ်သးဒီး ဘူၣ်ထီၣ်ဘါထီၣ်ယွၤ အိၣ်ဝဲဒၣ်ဘူၣ်ဘျီၣ်မ့ၢ်နီၤ, အကိးဝဲဒၣ်လၢ synagogue မ့ၢ်နီၤ, အဝဲန့ၣ်န့ၣ် အခိၣ်မ့ၢ်နီၤ, တဂၤအမံၤလၢ မနုၤလဲၣ်, စီၤယၤအ့ရူး တဂၤ ဟဲတီၢ်လီၤလၢယ့ၣ်ၡူးအခီၣ်ထံး, ဒီးဃ့ကညးအီၤ ဒ်သိးအကဟဲဆူအဟံၣ်လီၤ. အဂ့ၢ်ဒ်အံၤ, အဖိမုၣ်အိၣ်တဂၤဃီ လၢအသးပှၢ် 12 နံၣ်ဃၣ်ဃၣ်န့ၣ် ကသံတ့ၢ်လီၤ. ဒီးလဲၤဝဲအဖၢမုၢ်, ဒီးပှၤဂီၢ်မုၢ်တနံၤထီၣ်အီၤလီၤ. ဒီးပိာ်မုၣ်တဂၤလၢအစါသွံၣ်လီၤဝဲ 12 နံၣ် လၢအဟ့ၣ်လီၤကွံာ်အတၢ်ခဲလၢာ်လၢကသံၣ်သရၣ်ဒီး အဝဲသ့ၣ်မၤဘျါက့ၤအီၤတန့ၢ်ဘၣ်နီတဂၤဘၣ်. ဒီးဟဲလၢယ့ၣ်ၡူးအချၢဃံ, ဒီးထိးဘၣ်ဝဲအကူအသိးအသရ့ဒီး အသွံၣ်လီၤန့ၢ်တုၤက့ၤတကီၢ်ခါလီၤ. ဒီးယ့ၣ်ၡူးစံးဝဲဒၣ်, မ့ၢ်မတၤထိးဘၣ်ယၤတဂၤလဲၣ်. ဒီးပှၤခဲလၢာ်သမၢဝဲဒီး စီၤပ့းတရူးဒီးပှၤအိၣ်လၢအသိးတဖၣ်စံးဝဲဒၣ်, ကစၢ်ဧၢ, ပှၤဂီၢ်မုၢ်တနံၤဃၣ်နၤ, ဒီးနစံးမ့ၢ်မတၤထိးဘၣ်ယၤတဂၤလဲၣ်န့ၣ်ဧါ. ဒီးယ့ၣ်ၡူးစံးဝဲဒၣ်, ပှၤတဂၤထိးဘၣ်လံယၤလံ. အဂ့ၢ်ဒ်အံၤ, ယသ့ၣ်ညါလၢတၢ်အစိကမီၤဟးထီၣ်လၢယလိၤလီၤ. ဒီးတုၤပိာ်မုၣ်သ့ၣ်ညါလၢအအိၣ်တဒၢတသ့လၢၤဘၣ်ဒီး ကနိးဝဲဒီးဟဲတီၢ်လီၤလၢအခီၣ်ထံးဒီး မ့ၢ်အထိးဘၣ်အီၤလၢမနုၤအဂ့ၢ်လဲၣ်, ဒီးဘျါက့ၤဝဲတခီၣ်ခါဒ်လဲၣ်ဒ်လဲၣ်န့ၣ် စံးဘၣ်တဲဘၣ်အီၤလၢပှၤခဲလၢာ်အမဲာ်ညါလီၤ. ဒီးအဝဲဒၣ်စံးဘၣ်အီၤ, ပိာ်မုၣ်ဧၢ, ပာ်နသးခူတလ့ၢ်တက့ၢ်. နတၢ်နာ်မၤဘျါက့ၤလံနၤလံ. က့ၤမုာ်မုာ်တက့ၢ်. ဖဲန့ၣ်န့ၣ် အဝဲန့ၣ်အစဲးမ့ၢ်နီၤ, ဖဲမ့ၢ်ဘူၣ်ဘျီၣ်ခိၣ်န့ၣ် အဝဲဟဲဒီးဃ့ကညးဝဲဒၣ်ကစၢ်ယ့ၣ်ၡူးခရံာ်လၢ မ့ၢ်လဲၣ် ကမၤစၢၤဝဲဒၣ်အဝဲလၢအဖိမုၣ်အိၣ် 12 နံၣ်န့ၣ် ဘူးလီၤကသံလံမ့ၢ်နီၤ. ဖဲန့ၣ် 42 န့ၣ် ကတိၤတၢ်န့ၢ်အဖၢမုၢ်ဒီး ပှၤတဂၤဟဲလၢဘူၣ်ဘျီၣ်အခိၣ်အဟံၣ် ဒီးစံးဘၣ်အီၤ, နဖိမုၣ်သံလံဝဲလံ, မၤတံာ်တာ်သရၣ်န့ၣ်တဂ့ၤ. ဒီးယ့ၣ်ၡူးနၢ်ဟူဒီးကတိၤဆၢအီၤ, ဒီးစံးဝဲဒၣ်, ပျံၤတၢ်တဂ့ၤ, ထဲနာ်တၢ်တက့ၢ်, ဒီးကဘၣ်တၢ်အုၣ်က့ၤခီၣ်က့ၤအီၤလီၤ. ဒီးလဲၤဝဲတုၤလၢဟံၣ်, ဒီးတနုာ်လီၤဒုး, တနုာ်လဲၤဒုး, တဒုးလဲၤနုာ်ဘၣ်ပှၤနီတဂၤဘၣ်, ဒုးလဲၤနုာ်ထဲစီၤပ့းတရူး, စီၤယိၤဟၣ်, ဒီးစီၤယၤကိာ်, ဒီးပိာ်မုၣ်ဖိသၣ်အမိၢ်အပၢ်သ့ၣ်တဖၣ်ဧိၤလီၤ. ဒီးပှၤခဲလၢာ်ဟီၣ်တၢ်ယၢၤတၢ်, ဒီးအဝဲဒၣ်စံးဝဲ, ဟီၣ်တဂ့ၤ, အဂ့ၢ်ဒ်အံၤ, တသံဘၣ်မ့ၢ်အမံတသ့ဝဲလီၤ. ဒီးပှၤတဖၣ်န့ၣ်သ့ၣ်ညါဝဲလၢအသံဒီးနံၤဘၣ်ဖးလဲၢ်အီၤလီၤ. ဒီးအဝဲဒၣ်ဟီထီၣ်ကွံာ်ပှၤခဲလၢာ်ဆူခိ, ဒီးဟံးဃာ်ပိာ်မုၣ်ဖိသၣ်အစု, ဒီးကိးပသူထီၣ်ဒီးစံးဝဲဒၣ်, ပိာ်မုၣ်ဖိသၣ်ဧၢ, ဂဲၤဆၢထၢၣ်တက့ၢ်. ဒီးအသးဟဲက့ၤဝဲ, ဒီးဂဲၤဆၢထၢၣ်တခီခါလီၤ. ဒီးမၤလိာ်ဝဲဒ်သိးပှၤကဟ့ၣ်ဒုးအီၣ်အတၢ်လီၤ. အဃိသတးယအဲၣ်ဒိးကွၢ်ဒၣ်ဖဲတတီၤဧိၤလၢ 55 တတီၤလီၤမ့ၢ်နီၤ, အသးဟဲက့ၤဝဲ ပမ့ၢ်ကွၢ်လၢ အန့ၣ်မ့ၢ်ကိးဒၣ်လၢ အ spirit ဟဲက့ၤက့ၤဒၣ်လၢအကိပူၤမ့ၢ်နီၤ, အဝဲဒၣ်န့ၣ်သံလံ, အဝဲသံလံန့ၣ် ပှၤသံလံအဃိသတးန့ၣ် အဝဲအသံန့ၣ်ဘၣ်မနုၤအဃိလၢအသံလဲၣ်, အဝဲသံခီဖျိလၢ အနီၢ်သးမ့ၢ် ဟးထီၣ်ကွံာ်ဒၣ်လၢအမိၢ်ပှၢ်ပူၤမ့ၢ်နီၤ, အဝဲဟးထီၣ်ကွံာ်အဃိသတးန့ၣ် အဝဲဒၣ်သံဝဲမ့ၢ်နီၤ, အဝဲန့ၣ်ပှၤဟီၣ်ဝဲဒၣ်, သနာ်က့န့ၣ်န့ၣ် ခီဖျိလၢအမ့ၢ်ကစၢ်ယ့ၣ်ၡူးခရံာ်အဃိသတးဒီး အဝဲဒၣ် ကိးက့ၤဝဲဒၣ် အနီၢ်သးန့ၣ် မၢဟဲက့ၤနုာ်လီၤက့ၤလၢအမိၢ်ပှၢ်ပူၤမ့ၢ်နီၤ, ဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်န့ၣ် အဝဲဒၣ်မၤဝဲဒၣ် ဒီးမ့ၢ်လၢ အသးဟဲက့ၤဝဲဒၣ်, အသးန့ၣ်ဟဲက့ၤနုာ်လီၤက့ၤဒၣ်လၢအပူၤဒီး အဝဲပိာ်မုၣ်ဖိသၣ်န့ၣ် ဘၣ်လဲၣ်, အဝဲဂဲၤဆၢထၢၣ်ကဒါက့ၤဝဲဒၣ် အဝဲမူထီၣ်က့ၤဝဲဒၣ်မ့ၢ်နီၤ, အဝဲန့ၣ် ပမ့ၢ်ကွၢ်ဖဲန့ၣ် ခီဖျိလၢ အဝဲ အသးမ့ၢ်နီၤ, အနီၢ်သးမ့ၢ်နီၤ, spirit န့ၣ် ဟးထီၣ်ကွံာ်ဒၣ်လၢအမိၢ်ပှၢ်အဖီခိၣ်အဃိသတးဒီးန့ၣ် အဝဲဒၣ်န့ၣ် ပတဲအီၤလၢသံလံမ့ၢ်နီၤ, မနုၤလဲၣ် ဘၣ်မနုၤလဲၣ်, spirit မ့ၢ်နီၤ, အသးန့ၣ် အနီၢ်သးန့ၣ်ဟးထီၣ်ဝဲဒၣ်မ့ၢ်နီၤ, ဖဲန့ၣ်ပထံၣ်ဝဲဒၣ်ဖဲန့ၣ်မ့ၢ်နီၤ, အဃိသတးဒီး ပမ့ၢ်ကွၢ်ဒၣ်ဖဲဖဲအံၤဒ်န့ၣ် ဒ်သိးဒီးပတဲတ့ၢ်ဝဲဒၣ်အသိးလီၤမ့ၢ်နီၤ, အဝဲန့ၣ် တုၤလၢ နီၢ်သးဝဲအံၤန့ၣ်န့ၣ် ဟးထီၣ်ကွံာ်ဒၣ်လၢပ မိၢ်ပှၢ်အလိၤဝဲအံၤ ကွံလီၤန့ၣ် အဝဲကလဲၤဝဲဒၣ်ဖဲလဲၣ်မ့ၢ်နီၤ. ဖဲမ့ၢ်ကဲန့ၣ် ပတဲဝံၤလံ ပသ့ၣ်ညါစ့ၢ်ကီးလီၤ. အကလဲၤဝဲဒၣ်တၢ်လီၢ်လၢအကျဲအိၣ်န့ၣ် အိၣ်ဒၣ်ခံတီၤလီၤမ့ၢ်နီၤ. အဝဲကလဲၤဝဲဒၣ်ခံတီၤလီၤမ့ၢ်နီၤ. ကလဲၤဝဲဒၣ်လၢ လရာ်ပူၤ တစိၤသး မ့တမ့ၢ်ဘၣ်ဒီး ကလဲၤဝဲဒၣ်လၢမူခိၣ် အထူအယိာ်လီၤမ့ၢ်နီၤ. အဝဲန့ၣ် ကျဲအိၣ်ဒၣ်ခံဘိမ့ၢ်နီၤ. အဝဲန့ၣ်ပကကွၢ်ဒၣ်လၢ ယွၤကလုၢ်ယွၤကထါ တထံၣ်မ့ၢ်နီၤ. ပကကွၢ်ဆိဝဲဒၣ်လၢ လါစရူးမ့ၢ်နီၤ, ပနၢ်ဟူဘၣ်ဝဲဒၣ်လီၤ. ပသ့ၣ်ညါစ့ၢ်ကီး ပဖးဘၣ်စ့ၢ်ကီးလၢ လါစရူးဒီးသဲထံအဂ့ၢ်လီၤမ့ၢ်နီၤ. အဝဲန့ၣ် ပမ့ၢ်ကွၢ်လၢ လူၤကၣ်အဆၢဒိၣ် 16 ပူၤ ဒီးအဆၢဖိ 19, ပစးထီၣ်ဖဲ 19 န့ၣ်မ့ၢ်နီၤ. ပမ့ၢ်ကွၢ်ဖဲန့ၣ်န့ၣ် ပကဖးကွၢ်ဝဲဒၣ်လၢခံချ့ဖိလီၤမ့ၢ်နီၤ. ဒီးမတၤတဂၤအထူအတီၤ ကူသိးဝဲလၢတၢ်လုၢ်တကုာ် ဒီးဖီဝါကစၢ်, ဒီးမုၢ်လၢ်တၢ်ကိးမုၢ်နံၤမုၢ်နၤဒဲးဒိၣ်, မုၢ်နၤဒဲးဒိၣ်မးဒိၣ်မးလီၤ. ဒီးပှၤဖှီၣ်ဖိအိၣ်ဒီးအပူၤလီၢ်ဒီဂၤညါ အမံၤစီၤလါစရူးတဂၤန့ၣ် ပှၤပာ်လီၤဝဲလၢအကျဲးစၢးအခီၣ်ထံးလီၤ. ဒီးတၢ်မိၣ်အီၣ်အသးလၢတၢ်လီၤ တၢ်လီၤ တြူာ်လီၤပလ့ၣ်လၢပှၤအထူအတီၤအစီၣ်နီၤခိၣ်န့ၣ်လီၤ. ဒီးမ့မ့ၢ်ထွံၣ်တဖၣ်ဟဲလ့ၣ်အတၢ်ဆါပူၤလီၢ်လီၤ. ဒီးတၢ်မၤအသးလၢပှၤဖှီၣ်ဖိယာ်ဖိတဂၤန့ၣ်သံဝဲ, ဒီးကလုာ်တဖၣ်စိာ်ထီၣ်အီၤဆူစီၤအၤဘြၤဟၣ်အသးနါပှၢ်အပူၤလီၤ. ဒီးပှၤအထူအတီၤန့ၣ်သံစ့ၢ်ကီးဝဲဒီးတၢ်ခူၣ်လီၤအီၤလီၤ. ဖဲန့ၣ်န့ၣ် ပှၤထူးပှၤတီၤန့ၣ် တၢ်ခူၣ်လီၤန့ၣ် ဒီးဘၣ်တၢ်စိာ်ကဲ ဒီးဘၣ်တၢ်စိာ်ကဲစိာ်လီၤ စိာ်လီၤဒီးကျ့ၣ်ထီၣ်အမဲာ်လၢပျုၤပူၤ, ဒီးထံၣ်ထီၣ်သကလံစီၤအၤဘြၤဟၣ်, ဒီးစီၤလါစရူးအိၣ်လၢအသးနါပှၢ်အပူၤလီၤ. ဒီးကိးထီၣ်ဒီးစံးဝဲဒၣ်, ပၢ်ဧၢ, ပၢ်အၤဘြၤဟၣ်ဧၢ, သူၣ်ကညီၤသးကညီၤစၢ်ယၤတက့ၢ်. ဒီးမၢစီၤလါစရူးဘျၢလီၤအစုမုၢ်ဒီး မုၢ်စိာ်နါလၢထံကျါ, ဒီးဟဲမၤခုၣ်လီၤယပျ့ၤတက့ၢ်. အဂ့ၢ်ဒ်အံၤ, ယဘၣ်တၢ်နးတၢ်ဖှီၣ်လၢမ့ၢ်လၢ်မ့ၢ်ကဲၤအပူၤအံၤလီၤ. ဒီးစီၤအၤဘြၤဟၣ် ဖဲန့ၣ်န့ၣ် ပထံၣ်ဝဲဒၣ်ဒ်လဲၣ်န့ၣ်န့ၣ် အဝဲ မ့မ့ၢ်လၢ သဲထံန့ၣ်မ့ၢ်နီၤ, ဖဲလၢအဝဲအိၣ်မူလၢဟီၣ်ခိၣ်ခါန့ၣ်န့ၣ် အဝဲအိၣ်မူမုၢ်လၢ်သးခုဝဲဒၣ်မ့ၢ်နီၤ, လဲၤဒ်န့ၣ်အသိးလီၤမ့ၢ်နီၤ, တုၤလၢမနုၤလဲၣ်အသံဘျီန့ၣ် အဝဲဘၣ်လဲၤဝဲဒၣ်လၢလရာ်မ့ၢ်နီၤ, အဝဲန့ၣ် အဝဲ မနုၤလဲၣ် အဝဲန့ၣ် အကလၤမ့ၢ်နီၤ, အဝဲအကလၤတမ့ၢ်ဘၣ်မ့ၢ်နီၤ, အဝဲ အနီၢ်သးမ့ၢ်နီၤ, အနီၢ်သးန့ၣ်န့ၣ် အဝဲဘၣ်လဲၤဝဲဒၣ်လၢ လရာ်မ့ၢ်နီၤ, အဝဲသံမ့ၢ်ဝံၤလီၤန့ၣ် တဝံၤဘၣ်မ့ၢ်နီၤ, အဝဲန့ၣ် သံမ့ၢ်ဝံၤလီၤန့ၣ် ပနီၢ်သးဝဲန့ၣ် တုၤလၢဟးထီၣ်ဝဲဒၣ်လၢ အပမိၢ်ပှၢ်ဝဲလီၤန့ၣ် အဝဲကလဲၤဝဲဒၣ်တၢ်လီၢ်တတီၤတီၤမ့ၢ်နီၤ, အဃိသတး ပထံၣ်ဘၣ်ဝဲဒၣ်လၢ အဝဲသဲထံဝဲအံၤန့ၣ် အနီၢ်သးန့ၣ် အဝဲလဲၤလီၤဝဲဒၣ်လၢ လရာ်မ့ၢ်နီၤ, ပထံၣ်ဝဲဒၣ်ဒ်န့ၣ်နီၤ, ပမ့ၢ်ကွၢ်ကဒီးဝဲဒၣ်တတီၤမ့ၢ်နီၤ, လၢလူၤကၣ်အဆၢဒိၣ် 23 ပူၤမ့ၢ်နီၤ, လူၤကၣ်အဆၢဒိၣ် 23 ပူၤန့ၣ် ဖဲအဆၢဖိ 32 တုၤလၢ 43 ပူၤန့ၣ်မ့ၢ်နီၤ, ပကထံၣ်ဘၣ်ဝဲဒၣ်လၢ ဖဲလၢကစၢ်ယ့ၣ်ၡူးခရံာ် ဘၣ်တၢ်ပျၢ်ထီအီၤလၢ ထူၣ်စုညါလိၤအခါန့ၣ်န့ၣ် ဖဲန့ၣ်န့ၣ် ပှၤလၢ တၢ်ဘျၣ်မ့ၢ်နီၤ, ခံဂၤမ့ၢ်နီၤ, ဘၣ်ပျၢ်ထီဃုာ်စ့ၢ်ကီးဒီးအီၤ, ပှၤမၤတၢ်အၢခံဂၤ, အဝဲန့ၣ် ပှၤမၤတၢ်အၢမ့ၢ်နီၤ, ပကဖးဒၣ်ဖဲန့ၣ် ဒီးတၢ်မိၣ်ထီၣ်ဃုာ်ဒီးအီၤစ့ၢ်ကီးပှၤမၤအၢတၢ်ခံဂၤ, ဒ်သိးအကဘၣ်တၢ်မၤသံအီၤလီၤ. ဒီးလဲၤဝဲတုၤလၢအလီၢ်ကိးဝဲလၢကရၤနံၤ, ဒီးပှၤပျၢ်ထီအီၤဖဲန့ၣ်, ဒီးပှၤမၤအၢတၢ်ခံဂၤ, တဂၤလၢစုထွဲဒီးတဂၤလၢစုစ့ၣ်လၢထူၣ်စုညါအလိၤလီၤ. ဒီးယ့ၣ်ၡူးစံးဝဲဒၣ်, ပၢ်ဧၢ, ပျၢ်အတၢ်ဒဲးဘးတက့ၢ်. အဂ့ၢ်ဒ်အံၤ, မ့ၢ်အမၤဝဲဒ်လဲၣ်ဒ်လဲၣ်န့ၣ် တသ့ၣ်ညါဘၣ်, တသ့ၣ်ညါဘၣ်. ဒီးပှၤဖးဝဲ ပှၤဖးဝဲသတးဒီး နီၤဖးအကူအသိးအစၢလီၤ. ဒီးပှၤဂီၢ်မုၢ်အိၣ်ဆၢထၢၣ်ကွၢ်တၢ်တကူာ်သ့ၣ်လီၤ. ဒီးပှၤတဖၣ်န့ၣ် ဒီးပဒိၣ်ပပှၢ်န့ၣ် ဒုၣ်ဒွဲၣ်တၢ်ဒီးစံးဝဲဒၣ်, အုၣ်က့ၤခီၣ်က့ၤပှၤဂၤလီၤ. အဝဲဒၣ်မ့မ့ၢ်ခရံာ် ပှၤလၢယွၤဃုထၢအီၤတဂၤဒီး မ်အုၣ်က့ၤခီၣ်က့ၤအသးတက့ၢ်. ဒီးပှၤသုးဖိလဲၤဆူအအိၣ်ဒီးဟ့ၣ်ဒုးအီၣ်အီၤလၢ တၢ်စုၣ်အထံ, ဒီးဒုးဒွဲၣ်စ့ၢ်ကီးအီၤ, ဒီးစံးဝဲဒၣ်, နမ့မ့ၢ်ပှၤယူဒၤဖိအစီၤပၤဒီး, အုၣ်က့ၤခီၣ်က့ၤဒၣ်နသးတက့ၢ်. ဒီးလံာ်ဒုးနဲၣ်တၢ်အိၣ်ကွဲးအသးလၢဟ့လ့အကျိာ်, ရိမ့ၤအကျိာ်, ဒီးဂံၤဘြံၤအကျိာ်, ဘၣ်ဆဲးထီၣ်ဝဲလၢအဖီခိၣ်, အအံၤတဂၤမ့ၢ်ပှၤယူဒၤဖိအစီၤပၤလီၤ. ဒီးပှၤမၤအၢတၢ်လၢအဘၣ်ပျၢ်ထီဝဲ ဒုးဒွဲၣ်အီၤတဂၤဒီးစံးဝဲဒၣ်, ပှၤလၢ ပှၤမၤအၢတၢ်မ့ၢ်နီၤ, အဝဲန့ၣ်န့ၣ် ပှၤလၢဘၣ်တၢ်ပျၢ်ထီခံဂၤန့ၣ်န့ၣ် အပြါတဂၤန့ၣ် ဒုးဒွဲၣ်ဝဲဒၣ်ကစၢ်ယ့ၣ်ၡူးခရံာ်မ့ၢ်နီၤ, ဒီးစံးဝဲဒၣ်, နမ့မ့ၢ်ခရံာ်န့ၣ်ဒီး အုၣ်က့ၤခီၣ်က့ၤနသးဒီးပှၤတက့ၢ်. နမ့မ့ၢ်ခရံာ်မ့ၢ်နီၤ, နမ့မ့ၢ်ဝဲဒၣ် ပှၤလၢဟဲအုၣ်က့ၤခီၣ်က့ၤပှၤမ့ၢ်နီၤ, အဝဲန့ၣ် အဲၣ်ဒိးတဲမၤပူၤဖျဲးလီၤနသးမ့ၢ်နီၤ, အုၣ်က့ၤခီၣ်က့ၤနၤဒီး နသးဒီးအုၣ်က့ၤခီၣ်က့ၤပှၤတက့ၢ်မ့ၢ်နီၤ, အဝဲန့ၣ် ဒုးဒွဲၣ်အီၤမ့ၢ်နီၤ, မ့မ့ၢ်အဝဲတဂၤကတိၤဆၢတၢ်ဒီး ဒူအလိၤဒီးစံးဝဲဒၣ်, နဘၣ်တၢ်စံၣ်ညီၣ်တမံၤဃီန့ၣ်ဒီး နတပျံၤဘၣ်ယွၤဘၣ်ဧါ. အဲၣ်ဒိးတဲဒၣ်န့ၣ်အီၤဒ်န့ၣ် အဝဲပူၤတဲလဲၣ်, ဒီးပဝဲဒၣ်အံၤ ပဘၣ်တၢ်စံၣ်ညီၣ်တီတီလီၤ. အဂ့ၢ်ဒ်အံၤ, ပဘၣ်တၢ်ဖဲပဂ့ၤဘၣ်လၢပမၤတၢ်အဃိလီၤ. မ့မ့ၢ်အဝဲတဂၤအံၤ တမၤကမၣ်ဘၣ်တၢ်နီတမံၤဘၣ်. ဘၣ်မနုၤအဃိလဲၣ်, အဝဲတဂၤဒူလိၤမ့ၢ်နီၤ, ပဝဲဒၣ်ပဘၣ်ပျၢ်ထီပသးလၢ အံၤန့ၣ် ပဘၣ်တၢ်ကမၣ်လၢပကဘၣ်သံန့ၣ်န့ၣ် အဝဲန့ၣ် ခီဖျိလၢပကြၢးလၢပတၢ်ကမၣ်အိၣ်အဃိသတးဒီး ပကြၢးအဃိသတးဒီးန့ၣ် ပဘၣ်လီၤမ့ၢ်နီၤ. မ့မ့ၢ်လၢအအံၤတဂၤမ့ၢ်နီၤ, ကစၢ်ယ့ၣ်ၡူးခရံာ်န့ၣ်န့ၣ် အတၢ်ကမၣ်တအိၣ်နီတမံၤဘၣ်မ့ၢ်နီၤ. အဃိသတးဒီး နမၤတၢ်အံၤန့ၣ် နတပျံၤယွၤဘၣ်, နတပျံၤယွၤဘၣ်ဧါမ့ၢ်နီၤ. အဝဲန့ၣ်ကစၢ်ယ့ၣ်ၡူးခရံာ် ဒီးစံးဘၣ်ယ့ၣ်ၡူး, ကစၢ်ဧၢ, တုၤနဟဲလၢနဘီနမုၢ်အပူၤဒီး သ့ၣ်နီၣ်ထီၣ်က့ၤယၤတက့ၢ်. ဒီးယ့ၣ်ၡူးစံးဘၣ်အီၤ, ယစံးဘၣ်နၤတီတီအံၤ, ခဲမုၢ်ဆါအံၤ နကအိၣ်ဒီးယၤလၢပၤရၤဒံစူးအပူၤလီၤ. ဖဲန့ၣ်န့ၣ် အဝဲပှၤလၢအနာ်ဝဲဒၣ် ကစၢ်ယ့ၣ်ၡူးခရံာ်မ့ၢ်နီၤန့ၣ် ဖဲန့ၣ်ဘၣ်လဲၣ်, အဝဲဒၣ်တုၤလၢအသံလီၤန့ၣ် နီၢ်သးန့ၣ် လဲၤထီၣ်အိၣ်ဝဲဒၣ်ဖဲလဲၣ်, လဲၤထီၣ်အိၣ်ဝဲဒၣ်ဒီးယွၤမ့ၢ်နီၤ. အဃိသတးန့ၣ်န့ၣ် ပဝဲဒၣ်န့ၣ်န့ၣ် ဖဲပကွၢ်ဝဲဒၣ် ယွၤကလုၢ်ကထါဝဲအံၤန့ၣ် ပထံၣ်ဝဲဒၣ်လၢ ပသ့ၣ်ညါဝဲဒၣ်လၢ ပတၢတထံၣ်န့ၣ် ပဝဲဒၣ်အံၤန့ၣ် အိၣ်သူၣ်လီၤသးဝဲဒၣ် သၢမံၤမ့ၢ်နီၤ. အဝဲန့ၣ် နီၢ်သး, ဒီးသး, ဒီးပနီၢ်ခိမ့ၢ်နီၤ. အဝဲန့ၣ်တထံၣ်မ့ၢ်နီၤ. ခံထံၣ်တထံၣ်အီၤဒ်န့ၣ် အဝဲ ပမ့ၢ်သံန့ၣ်န့ၣ် ပနီၢ်သးဝဲန့ၣ် ဟးထီၣ်ကွံာ်ဒၣ်လၢ ပနီၢ်ခိအလိၤမ့ၢ်နီၤ. အဝဲန့ၣ် အတဝံၤဘၣ်မ့ၢ်နီၤ. ပမ့ၢ်သံလီၤန့ၣ် ဝံၤလီၤ, ပတသ့ၣ်ညါလၢၤဘၣ်, ပတကျၢၤလီၤမံလၢၤဘၣ်, တမ့ၢ်ဒ်န့ၣ်ဘၣ်. အဝဲန့ၣ် ဟးထီၣ်ကွံာ်ဒၣ်လၢပနီၢ်ခိဝဲအလိၤန့ၣ်န့ၣ် အဝဲဒၣ်န့ၣ် ကလဲၤဝဲဒၣ် တၢ်လီၢ်န့ၣ်အိၣ်ဝဲဒၣ်ခံတီၤမ့ၢ်နီၤ. အဝဲန့ၣ် တတီၤလၢအမ့ၢ်ဝဲဒၣ် လရာ်အထူအယိာ်, ဒီးတတီၤလၢအမ့ၢ်ဝဲဒၣ် ဆူမူခိၣ် အိၣ်ဒီးယွၤအထူအယိာ်မ့ၢ်နီၤ. အဝဲန့ၣ် တၢ်လီၢ်ခံတီၤ, ဒီးပကွၢ်ဒၣ်လၢ ရၤဆူဒီးသဲထံမ့ၢ်နီၤ. အဝဲန့ၣ်သဲထံန့ၣ် နီၢ်သးန့ၣ်လဲၤဒၣ် အဝဲလဲၤဒၣ်ဖဲလဲၣ်, လဲၤဒၣ်လၢ ပျုၤပူၤမ့ၢ်နီၤ. အဝဲန့ၣ်လၢ ကဘၣ် လၢလဲၤဒၣ်လၢလရာ်မ့ၢ်နီၤ. အဝဲန့ၣ်ပထံၣ်ဝဲဒၣ်ဖဲန့ၣ်န့ၣ်, ဒီးန့ၣ်မ့မ့ၢ်လၢ န့ၣ်လဲၣ် ပှၤလၢဘၣ်ပျၢ်ထီဃုာ်သးဒီးကစၢ်ယ့ၣ်ၡူးခရံာ်မ့ၢ်နီၤ တဂၤအကျါ လၢအနာ်ဝဲဒၣ်ကစၢ်ယ့ၣ်ၡူးခရံာ်အသးဒီး အက့ၤအိၣ်ဝဲဒၣ်လၢပၤရၤဒံစူးလၢ ကစၢ်ယ့ၣ်ၡူးခရံာ်အိၣ်ဝဲဒၣ်အလီၢ်မ့ၢ်နီၤ. အဝဲန့ၣ် လဲၤကွၢ်ဒၣ်ဖဲန့ၣ်မ့ၢ်နီၤ, ပထံၣ်ဝဲဒၣ်ဖဲန့ၣ်မ့ၢ်နီၤ. ပထံၣ်ဒၣ်လၢ ယွၤကလုၢ်ကထါပာ်ဖျါဒၣ် တၢ်သ့ၣ်တဖၣ်န့ၣ်မ့ၢ်နီၤ. အဃိသတးဒီး အဃိသတးဒီး ခဲနံၣ်အီၤဒ်န့ၣ် ပကကွၢ်ဒၣ်မ့ၢ်နီၤ, အဃိသတးအရ့ဒိၣ်ဒိၣ်မးလၢ ပဝဲနၤယၤသ့ၣ်တဖၣ် ပဂီၢ်မ့ၢ်နီၤ, ပသံမ့ၢ်ဝံၤအီၤဒ်န့ၣ် အဝဲပကဘၣ်လဲၤဖဲလဲၣ်မ့ၢ်နီၤ. အဝဲန့ၣ်န့ၣ် အဝဲန့ၣ် ခဲနံၣ်န့ၣ် ပသ့ၣ်ညါလၢ ပသံမ့ၢ်ဝံၤလီၤန့ၣ် တဝံၤဘၣ်မ့ၢ်နီၤ. ပသံမ့ၢ်ဝံၤန့ၣ်တဝံၤဘၣ်, အဃိသတးဒီး အဝဲပသံမ့ၢ်ဝံၤလီၤန့ၣ်န့ၣ် အဝဲပကဘၣ်အိၣ်ဒီးတၢ်သူၣ်တုၤလီၤသးတုၤလီၤ တၢ်နာ်လီၤအီၣ်သးလၢ ပကလဲၤတၢ်လီၢ်ဖဲလဲၣ်မ့ၢ်နီၤ. အဝဲပမ့ၢ်ဆိ ပမ့ၢ်တသးလီၤတံၢ်ဘၣ်, ပမ့ၢ်တနာ်လီၤတံၢ်ဘၣ်, အိ ယၤအံၤ ယမ့ၢ်သံန့ၣ်န့ၣ် ယကလဲၤဖဲလဲၣ်နီၤ. ပသးမ့ၢ်တ ပမ့ၢ်တသ့ၣ်ညါလီၤပသးဒီး ပမ့ၢ်တနာ်လီၤပသး လီၤတံၢ်လီၤဆဲးဘၣ်န့ၣ် အဝဲန့ၣ် မ့ၢ်တၢ်ဘၣ်ယိၣ်အိၣ်ဝဲဒၣ်လၢပဝဲသဝီမ့ၢ်နီၤ. အဝဲန့ၣ်ဘၣ်မနုၤဃိလဲၣ်, ပကဘၣ်သ့ၣ်ညါဆိပာ်စၢၤလီၤတံၢ်လီၤဆဲးလၢ တချုးလၢ ပအသံဒံးဘၣ်မ့ၢ်နီၤ. အဝဲန့ၣ်န့ၣ် ပမ့ၢ်တချုးလၢပသံဒံးဘၣ်ဒီး ပမ့ၢ်တသ့ၣ်ညါလီၤတံၢ်လီၤဆဲးဘၣ်လၢ ပမ့ၢ်တနာ်လီၤပသးလီၤတံၢ်လီၤဆဲးလၢ ယၤအံၤန့ၣ် ယက့ၤထီၣ်ဘၣ်လၢမူခိၣ်ဘီမုၢ်လီၤ. ယက့ၤထီၣ်အိၣ်ဘၣ်လၢယွၤလီၤ. ဘၣ်မနုၤဃိလၢယက့ၤထီၣ်အိၣ်ဘၣ်လၢယွၤလဲၣ်. အဝဲန့ၣ် ပမ့ၢ်သ့ၣ်ညါအီၤလီၤတံၢ်လီၤဆဲးသးဒီး အဝဲန့ၣ်မ့ၢ်တၢ်လၢအဂ့ၤလၢပဂီၢ်. ပမ့ၢ်တသ့ၣ်ညါဒံးဘၣ် ဒီး ပသးမ့ၢ်တတုၤလီၤဒံးဘၣ် ပသးမ့ၢ်ဒ့ဒီဒံး တၢ်အံၤ ယၤယမ့ၢ်သံန့ၣ် မ့မ့ၢ်ယကဘၣ်လဲၤ ယကတုၤဖဲလဲၣ် အဝဲန့ၣ် ပသးမ့ၢ်ဒ့ဒီဒံးဒီးဒ်န့ၣ်ဒ်န့ၣ်န့ၣ် အဝဲန့ၣ်န့ၣ် တချုးလၢပသံဒံးဘၣ်မ့ၢ်နီၤ တချုးလၢပ နီၢ်သးဟးထီၣ်ဒံးလၢပမိၢ်ပၢ်လိၤဘၣ်ဒ်န့ၣ် အဝဲန့ၣ် ပကမၤလီၤတံၢ် ပသးမ့ၢ်နီၤ. အဝဲန့ၣ် ပကမၤလီၤတံၢ်အီၤ ဒီးပကဃုသ့ၣ်ညါယွၤကလုၢ်ကထါဒီးပကမၤလီၤတံၢ်အီၤမ့ၢ်နီၤ. အဝဲန့ၣ်န့ၣ် ပမ့ၢ်စဲးလဲၤဟီဒ်န့ၣ် ပကစဲးလဲၤဒၣ်ဒ်လဲၣ်န့ၣ် အဃိသတးဒီး ဘၣ်မနုၤဃိအဝဲ ပကကွၢ်ကဒါကဒီးလၢ ပဝဲဒၣ်အံၤဟီဒ်န့ၣ် ပဟဲကဲထီၣ်ဝဲဒၣ်ဒ်လဲၣ်မ့ၢ်နီၤ. အဝဲန့ၣ် ပသ့ၣ်ညါလံ ပဝဲဒၣ်န့ၣ် ယွၤတ့လီၤပဝဲဒၣ်မ့ၢ်နီၤ. ယွၤတ့လီၤပဝဲဒၣ် ဒီး ပမ့ၢ်ကွၢ်လၢ 1 မိၤၡ့ အဆၢဒိၣ် 1 အဆၢဖိ 26 တုၤလၢ 28 အပူၤန့ၣ် အဝဲန့ၣ် ယွၤတ့လီၤဝဲဒၣ်ပဝဲဒၣ် လီၤဒ်န့ၣ် အဝဲပမ့ၢ်ကွၢ်လၢ 2 မိၤၡ့ အဆၢဒိၣ် 2 အဆၢဖိ 15 တုၤလၢ 17 အပူၤန့ၣ်န့ၣ် အဝဲန့ၣ်ပကွၢ်ဒၣ်ဖဲန့ၣ်တထံၣ်မ့ၢ်နီၤ. ပကွၢ်စၢ်ဆိလၢ 1 မိၤၡ့ အဆၢဒိၣ် 1 အဆၢဖိ 26 ဒီး 28 အပူၤမ့ၢ်နီၤ. ဖဲန့ၣ် 1 မိၤၡ့အပူၤန့ၣ် ယွၤတ့လီၤတၢ်ဘၣ်တ့တနံၤဘၣ်တနံၤမ့ၢ်နီၤ. လၢအဝဲတဆီဘၣ်တဆီဝံၤလၢာ်လီၤန့ၣ် အဝဲတ့လီၤက့ၤဝဲဒၣ်ပှၤကညီမ့ၢ်နီၤ. အဝဲန့ၣ် တ့လီၤဝဲဒၣ်ပှၤကညီန့ၣ် ပကွၢ်ဒၣ် 26 တုၤလၢ 28 အပူၤန့ၣ် စံးဝဲ ဒီးယွၤစံးဝဲဒၣ်, မ်ပတ့လီၤပှၤကညီဒ်ပဂီၤဒၣ်ပဝဲအသိး ဒ်ပကစၢ်ဒၣ်ပဝဲအသိးတက့ၢ်. ဒီးမ်အပၢဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤ, ဒီးထိၣ်ဧိၤလံၣ်ဧိၤလၢတၢ်ဖးဖီ, ဒီးဆၣ်ဧိၤကီၢ်ဧိၤ, ဒီးဟီၣ်ခိၣ်ဒီဘ့ၣ်ညါ, ဒီးကယဲၢ်တၢ်အစွါအစွဲလၢအစွါလၢဟီၣ်ခိၣ်ချၢတက့ၢ်. ဒီးယွၤတ့လီၤပှၤကညီ ဒ်အဂီၤဒၣ်ဝဲအသိးလီၤ. တ့လီၤဝဲလၢယွၤအဂီၤလီၤ. ပိာ်မုၣ်ဒီးပိာ်ခွါန့ၣ်တ့လီၤဝဲလီၤ. ဖဲန့ၣ်ပမ့ၢ်စဲးဖးဝဲဒၣ်လၢမနုၤလဲၣ် 28 န့ၣ် ဒီးယွၤဆိၣ်ဂ့ၤအီၤ, ဒီးစံးဘၣ်အီၤ, မ်သုသးထီၣ်, ဒီးအါထီၣ်, ဒီးမၤပှဲၤထီၣ်ဟီၣ်ခိၣ်ဒီးမၤနၢၤအီၤ, ဒီးပၢဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤ, ဒီးထိၣ်ဧိၤလံၣ်ဧိၤလၢတၢ်ဖးဖီ, ဒီးကယဲၢ်တၢ်အသးလၢအဟူးအဂဲၤလၢဟီၣ်ခိၣ်ချၢန့ၣ်တက့ၢ်. ယွၤဆိၣ်ဂ့ၤဝဲဒၣ်ပှၤကညီမ့ၢ်နီၤ, ယွၤတ့ဝဲဒၣ်ဝံၤလီၤ ဆိၣ်ဂ့ၤဒၣ်ဒ်လဲၣ်, မၢအအါထီၣ်မ့ၢ်နီၤ, မ့ၢ်လဲၣ်, မၢအသၣ်ထီၣ်မ့ၢ်နီၤ, မ်သုသၣ်ထီၣ်ဒီးအါထီၣ်မ့ၢ်နီၤ, စံးယါနီၤဒ်န့ၣ် ပက မ့ၢ်လဲၣ် ဒ်ပအိၣ်လီၤဒီး ပဖိမုၣ်ဖိခွါသ့ၣ်တဖၣ် လီၤတၢ်ဆီဆီလီၤန့ၣ် မ့ၢ်လဲၣ်, အိၣ်ဒၣ်မၤပှဲၤဟီၣ်ခိၣ်မ့ၢ်နီၤ, ပှၤကညီ ကမၤပှဲၤဝဲဒၣ်ဟီၣ်ခိၣ်ဒီတဘ့ၣ်မ့ၢ်နီၤ, အဃိန့ၣ် ယွၤဆိၣ်ဂ့ၤအီၤ ဒီးန့ၣ် ကမၤနၢၤဒၣ်တၢ်လီၤ ကပၢဝဲဒၣ်ကယဲၢ်မ့ၢ်ယွၤတၢ်ဘၣ်တ့ခဲလၢာ်ခဲဆ့န့ၣ် အဝဲပှၤကညီန့ၣ် ယွၤမၢပၢဝဲဒၣ်မ့ၢ်နီၤ, အဝဲန့ၣ် ယွၤဆိၣ်ဂ့ၤဝဲဒၣ်မ့ၢ်နီၤ, ယွၤဟ့ၣ်လီၤဝဲဒၣ်တၢ်စိတၢ်ကမီၤလၢပှၤကညီစုပူၤ လၢဟီၣ်ခိၣ်အဝဲအံၤ ဒီးတၢ်ဘၣ်တ့ခဲလၢာ်ခဲဆ့မ့ၢ်နီၤ, ဖဲန့ၣ်ပထံၣ်ဘၣ်ဒၣ်ဖဲန့ၣ် ဒီးယွၤစံးဝဲဒၣ်, ကွၢ်ကွၢ်, ယဟ့ၣ်တ့ၢ်သုလံလၢဘုဧိၤ ဟုဧိၤလၢအသၣ်ထီၣ် ဟုသၣ် ဖဲန့ၣ် တုၤလၢအဝဲတ့ဝဲဒၣ်ဝံၤလီၤ တုၤလၢဝံၤလီၤဒ်န့ၣ် ပကကွၢ်လၢ 31 မ့ၢ်နီၤ, ဒီးယွၤကွၢ်အတ့လီၤတၢ်တနံၤလၢ်လၢ်န့ၣ် ဒီးထံၣ်ဝဲလၢအဂ့ၤမးလီၤ. ဘၣ်လဲၣ်, ကယဲၢ်မ့ၢ်ယွၤတ့လီၤန့ၣ် ပၣ်ဃုာ်ဒီးပှၤကညီခဲလၢာ်ခဲဆ့န့ၣ် ဂ့ၤလီၤမ့ၢ်နီၤ, ဂ့ၤခဲလၢာ်ခဲဆ့လီၤ. ဂ့ၤစံးဒၣ်န့ၣ်ဒ်န့ၣ် ပဝဲဒၣ်န့ၣ် တၢ်ဒဲးဘးတအိၣ်လၢပအိၣ်ပပူၤဘၣ်. ဖဲလၢယွၤတ့လီၤပှၤကညီခါန့ၣ်မ့ၢ်နီၤ, တၢ်ဒဲးဘးတအိၣ်လၢပပူၤဘၣ်, ပဝဲဒၣ်န့ၣ် ဂ့ၤမ့ၢ်နီၤ, အဝဲန့ၣ်န့ၣ် ယွၤထံၣ်လၢအဂ့ၤ ဒီးတၢ်ဒဲးဘးတအိၣ်လၢပပူၤဘၣ်မ့ၢ်နီၤ. ဖဲန့ၣ်န့ၣ် ပမ့ၢ်ကွၢ်ဒီးလၢ 1 မိၤၡ့ အဆၢဒိၣ် 15 တုၤလၢ 17 အပူၤမ့ၢ်နီၤ, အဝဲန့ၣ် ပကကွၢ်ဒၣ်ဖဲန့ၣ်တကုာ်မ့ၢ်နီၤ. ဒီးကစၢ်ယွၤဟံးန့ၢ်ပှၤကညီဒီး ပာ်ဝဲလၢအဂ့ၤဒ်အတၤသၣ်အလီၢ်ပူၤ ဒ်သိးအကမၤအီၤဒီးပၢအီၤလီၤမ့ၢ်နီၤ. ဒီးကစၢ်ယွၤမၤလိာ်ပှၤကညီဒီးစံးဝဲဒၣ်, ကယဲၢ်သ့ၣ်လၢတၤသၣ်အလီၢ်ပူၤအံၤ, နအီၣ်ဒီးနအီၣ်ဘၣ်သု, မ့မ့ၢ်တၢ်သ့ၣ်ညါတၢ်ဂ့ၤဒီးတၢ်အၢ အသ့ၣ်တထူၣ်န့ၣ် အီၣ်အသၣ်တဂ့ၤ. အဂ့ၢ်ဒ်အံၤ, မုၢ်တနံၤလၢနအီၣ်န့ၣ် အံဒီးနကသံလီၤ. ဖဲန့ၣ်န့ၣ် ယွၤပာ်လီၤဝဲဒၣ်လၢ ပှၤကညီလၢ ဂ့ၤဒ်တၢ် ဂ့ၤဒ်ကရၢၢ်ပူၤ, ဖဲန့ၣ်န့ၣ် ကယဲၢ်မ့ၢ်တၢ်သူၣ်တၢ်သၣ်အိၣ်လၢအပူၤန့ၣ် အီၣ်တၢ်သ့ခဲလၢာ်လီၤ. သနာ်က့န့ၣ် ဖဲအခၢၣ်သးန့ၣ် တၢ်သူၣ်တၢ်သၣ်တထူၣ် လၢအမ့ၢ်ဝဲဒၣ် တၢ်သ့ၣ်ညါတၢ်ဂ့ၤဒီးတၢ်အၢ အသ့ၣ်တထူၣ်န့ၣ်အသၣ်န့ၣ် အီၣ်တဂ့ၤ. မုၢ်တနံၤလၢနအီၣ်န့ၣ် သံဒီးနကသံလီၤ. ယွၤမၤလိာ်တ့ၢ်ဝဲဒၣ် တၢ်ကတိၤထဲတဘီလီၤ. သနာ်က့န့ၣ်န့ၣ် ပမ့ၢ်ကွၢ်လၢ 1 မိၤၡ့အဆၢဒိၣ် 3 အပူၤန့ၣ် ဖဲန့ၣ်န့ၣ် မုၣ်ကီၤလံၢ်န့ၣ် သူဝဲဒၣ်ဂုၢ် ဒီးဟဲကွဲန့ၢ်လွဲန့ၢ်ဝဲဒၣ်ပှၤကညီန့ၣ် ဒ်သိးဒီး အကအီၣ်ဝဲဒၣ်သ့ၣ်သၣ်လၢ ယွၤ တြီအီၣ်တဂ့ၤ, ဒီးမ့ၢ်အီၣ်န့ၣ် ကသံမ့ၢ်နီၤ. န့ၣ်န့ၣ် အဝဲန့ၣ်မုၣ်ကီၤလံၢ်န့ၣ် ဟဲကွဲန့ၢ်လွဲန့ၢ်ဒီး ဒ်သိးကအီၣ်ဒီး ကကဲထီၣ်ဝဲဒၣ်န့ၣ်လဲၣ်, ကကဲထီၣ်ဝဲဒၣ်ပှၤတၢ်ဒဲးဘးဖိမ့ၢ်နီၤ. အဝဲန့ၣ်ဒ်သိးဒီး အဝဲကမၤတၢ်ကမၣ်မ့ၢ်နီၤ, ကမၤကမၣ်ယွၤအဂီၢ်န့ၣ် ဟဲကွဲန့ၢ်လွဲန့ၢ်ဝဲဒၣ်မ့ၢ်နီၤ. ပမ့ၢ်ဖးန့ၣ် ပကဖးကွၢ်လၢ 1 မ့ၢ်နီၤ, ဒီးတၢ်လၢအဂုၢ်န့ၣ် ဟူးတၢ်သ့န့ၢ်ကယဲၢ်ဆၣ်ဖိကီၢ်ဖိ ဆၣ်ဖိကီၢ်ဖိလၢပှၢ်လၢ်ကျါလၢကစၢ်ယွၤတ့လီၤန့ၣ်တက့ၢ်လီၤ. ဒီးစံးဘၣ်ပိာ်မုၣ်န့ၣ်, ကယဲၢ်သ့ၣ်အိၣ်လၢတၤသၣ်အလီၢ်ပူၤတထံၣ်လၢ်လၢ်န့ၣ် ယွၤမၤလိာ်သုအီၣ်တဂ့ၤန့ၣ် သပှၢ်တၢၢ်ဧါ. ဒီးပိာ်မုၣ်စံးဘၣ်အီၤ, သ့ၣ်အသၣ်လၢတၤသၣ်အလီၢ်ပူၤန့ၣ် ပအီၣ်ဘၣ်သု, မ့မ့ၢ်သ့ၣ်အိၣ်လၢတၤသၣ်အလီၢ်အသးကံၢ်ပူၤတထံၣ်န့ၣ် ယွၤစံးဝဲဒၣ်အီၣ်တဂ့ၤ, ထိၣ်အီၤတဂ့ၤ, သုကသံဘၣ်ဖုးလီၤ. ဒီးဂုၢ်န့ၣ်စံးဘၣ်ပိာ်မုၣ်, သုတသံဒီးသုတသံဘၣ်ဘၣ်လီၤ. မ့ၢ်ယွၤသ့ၣ်ညါလၢ မုၢ်တနံၤလၢသုအီၣ်န့ၣ် သုမဲာ်ကအိးထီၣ်အသး, ဒီးသုကလီၤဂာ်ဒီးယွၤ, ဒီးကသ့ၣ်ညါတၢ်ဂ့ၤဒီးတၢ်အၢန့ၣ်လီၤ. ဖဲန့ၣ် ပထံၣ်ဘၣ်ဝဲဒၣ်လၢ မုၢ်လဲၣ် မုၣ်ကီၤလံၢ်န့ၣ် ဟဲတဲဝဲဒၣ်တၢ်ကတိၤလၢ မုာ်မ့ၢ်နီၤ, အမုာ်, ဒ်သိးဒီးမနုၤလဲၣ်, ဒ်သိးဒီး ကလီၤဂာ်ဒီးယွၤ, သုမနုၤလဲၣ်, သုက မဲာ်ကအိးထီၣ်သးဒီးသုကလီၤဂာ်ဒီးယွၤ, ဒီးသုကသ့ၣ်ညါတၢ်ဂ့ၤဒီးတၢ်အၢမ့ၢ်နီၤ. ဖဲန့ၣ် အဝဲမနုၤလဲၣ်, ပိာ်မုၣ်န့ၣ် အဝဲ ဘၣ်န့ၢ်ဝဲဒၣ်အသး ဘၣ်မနုၤလဲၣ်, ကလီၤဂာ်ဒီးယွၤမ့ၢ်နီၤ, အဲၣ်ဒိးကဲဒ်သိးဒီးယွၤအဃိသတးဒီး အဝဲမနုၤလဲၣ်, ထံၣ်ဝဲဒၣ်လၢတၤသၣ်န့ၣ် အဝဲဒၣ် ဂ့ၤဝဲဒၣ်မ့ၢ်နီၤ, ဂ့ၤဝဲလၢတၢ်အီၣ်အဂီၢ် ဒီးဃံလၤဝဲလၢပမဲာ်အဂီၢ်ဒီး တၢ်မုၢ်လၢ်အသ့ၣ်တထံၣ်လၢတၢ်ဒုးကူၣ်သ့တၢ်အဂီၢ်, ဒီးဟံးန့ၢ်အသၣ်ဒီးအီၣ်ဝဲဒီး ဟ့ၣ်စ့ၢ်ကီးအဝၤအိၣ်ဒီးအီၤ, ဒီးအဝဲဒၣ်အီၣ်ဝဲလီၤ. ဖဲန့ၣ်န့ၣ် အဝဲသ့ၣ် သမၢကွံာ်ဝဲဒၣ်, လဲၤကပၤကွံာ်ဝဲဒၣ် ယွၤအတၢ်နဲၣ်လီၤလၢအီၣ်တဂ့ၤ, မုၢ်တနံၤလၢသုအီၣ်န့ၣ် သံဒီးသုကသံလီၤန့ၣ် တဒိကနၣ်ဝဲဘၣ်သးဒီး အဝဲ လူၤဘၣ်ဝဲဒၣ် အတၢ်ဘၣ်သးမ့ၢ်နီၤ, လူၤဘၣ်ဝဲဒၣ်တၢ်ဘၣ်သးအဃိသတးဒီး အဝဲန့ၣ်န့ၣ် မၤကမၣ်ဝဲဒၣ်ယွၤအသးဒီး ဖဲန့ၣ် ပမ့ၢ်စဲးဖးဒၣ်လၢအဖီလာ်န့ၣ် ပထံၣ်ဘၣ်ဝဲဒၣ်လၢ အဝဲသ့ၣ်န့ၣ်န့ၣ် အိၣ်ဒီးယွၤတသ့လၢၤဘၣ်. ထံၣ်လိာ်သးဒီးယွၤလၢမဲာ်တကိးမဲာ်တသ့လၢၤဘၣ်မ့ၢ်နီၤ. ဘၣ်မနုၤဃိလဲၣ်, ဖဲလၢတချုးလၢအီၣ်သ့ၣ်သၣ်ဘၣ်န့ၣ်န့ၣ် ပသ့ၣ်ညါလၢ ထံၣ်လိာ်သးလၢမဲာ်တကိးမဲာ်ဒီးယွၤ အိၣ်ဒီးတၢ်ရ့လိာ်သးဒီးယွၤဒ်သိးပ အံၤခဲနံၣ်ပရ့လိာ်သးလၢမဲာ်တကိးမဲာ်ဒ်အံၤန့ၣ် ပှၤကညီလၢအခီၣ်ထံးန့ၣ်န့ၣ် ဖဲလၢတၢ်ကမၣ် တၢ်ဒဲးဘးတအိၣ်ထီၣ်ဒံးဘၣ်အခါန့ၣ်န့ၣ် ပရ့လိာ်သးဒီးယွၤလၢမဲာ်တကိးမဲာ်ဒ်အံၤမ့ၢ်နီၤ, ပှၤကညီဒီးယွၤအဘၢၣ်စၢၤန့ၣ်မ့ၢ်နီၤ. အဝဲန့ၣ် ပထံၣ်ဘၣ်ပာ်ဖျါဝဲဒၣ်ဖဲလဲၣ်န့ၣ် ပမ့ၢ်ဖးဝဲဒၣ်ဖဲန့ၣ်ဘၣ်လဲၣ်, ဒီးပိာ်မုၣ်န့ၣ်ထံၣ်ဘၣ်ဝဲလၢသ့ၣ်တထံၣ်န့ၣ် ဒီးပှၤခံဂၤန့ၣ်အမဲာ်အိးထီၣ်အသး, ဒီးသ့ၣ်ညါလၢအအိၣ်ဘ့ၣ်စ့, ဒီးစးပကူးထီၣ်ချၢၣ်ဒၢလၣ်ဒီး မၤယီၢ်တကူလၢအဂီၢ်လီၤ. ဖဲန့ၣ်န့ၣ် တုၤလၢအီၣ်ဒၣ်သ့ၣ်သၣ်ဝံၤလီၤန့ၣ်န့ၣ် မ့ၢ်လဲၣ်, အမဲာ်န့ၣ်အိးထီၣ်အသး, ဘျီန့ၣ်ထံၣ်လိာ်သးလၢပဝဲဒၣ်တဂၤဒီးတဂၤန့ၣ်မ့ၢ်လဲၣ်, အိၣ်ဘျ့ၣ်ဆ့, အိၣ်ကူကၤတအိၣ်ဘၣ်မ့ၢ်ထံၣ်လိာ်သးတၢ်မဲာ်ဆှးမ့ၢ်နီၤ. အခိၣ်တီန့ၣ်န့ၣ် အသွဲၣ်န့ၣ်န့ၣ် အအိၣ်ဘျ့ၣ်ဆ့စ့ၢ်ကီးလီၤ. အဝဲမ့ၢ်လဲၣ် သနာ်က့န့ၣ်န့ၣ် ခီဖျိလၢတၢ်ဒဲးဘးတအိၣ်လၢအပူၤဘၣ်သးဒီး ယွၤလၤကပီၤ ယွၤအခ့အပှၤန့ၣ် အဝဲဒၣ်အိၣ်ဒီးယွၤလၤကပီၤ ယွၤအခ့အပှၤအိၣ်ဝးတရံးအီၤအသးဒီး တထံၣ်လိာ်သးတၢ်ဘ့ၣ်စ့တၢ်မဲာ်ဆှးသ့ၣ်တဖၣ်ဘၣ်မ့ၢ်နီၤ. သနာ်က့န့ၣ် ဖဲလၢတၢ်ဒဲးဘးအိၣ်ထီၣ်မ့ၢ်နီၤ, အီၣ်ဒၣ်သ့ၣ်သၣ်ဝံၤလီၢ်ခံန့ၣ် အမဲာ်န့ၣ်ကပိာ်ထီၣ်ဝဲဒၣ်လီၤန့ၣ် လဲၤထံၣ်လိာ်သးတၢ်ဘ့ၣ်စ့ဒီးတၢ်မဲာ်ဆှးမ့ၢ်နီၤ. ဖဲန့ၣ်အသ့ၣ်မၤတၢ်မနုၤလဲၣ်, အသ့ၣ်ဆးထီၣ်ဝဲဒၣ်သ့ၣ်လၣ်မ့ၢ်နီၤ, ချၢၣ်ဒၢလၣ်လီၤန့ၣ် မနုၤလဲၣ်, ကၤဘၢဝဲဒၣ်အသ့ၣ်လိၤမ့ၢ်နီၤ. ဖဲန့ၣ်ထံၣ်ဘၣ်ဝဲဒၣ်ဒီး နၢ်ဟူကစၢ်ယွၤအကလုၢ် ဖဲလၢတၤသၣ်အလီၢ် လၢမုၢ်ခုၣ်လီၤအကတီၢ်မ့ၢ်နီၤ, ဖဲန့ၣ် ကစၢ်ယွၤန့ၣ် ဟဲလီၤအိၣ်သကိးဝဲသ့ၣ်မ့ၢ်နီၤ, အဝဲန့ၣ်နၢ်ဟူဝဲဒၣ်ကစၢ်ယွၤအကလုၢ် ဒီးပိာ်ခွါဒီးအမါပာ်တဒၢအသး ဒီးကစၢ်ယွၤအမဲာ်မ့ၢ်နီၤ, ပာ်ထံၣ်ကွၢ်ဆၢၣ်မဲာ်ယွၤတဘူၣ်လၢၤဘၣ်. ဘၣ်မနုၤအဃိလဲၣ်, အိၣ်သ့ၣ်ညါလိာ်သးလံ, ယၤအံၤယမၤကမၣ်ဘၣ်ယွၤလံ, ယၤအံၤ ယလဲၤကပာ်ဝဲဒၣ်ယွၤ တၢ်နဲၣ်လီၤယၤ, ဒီးယွၤဟ့ၣ်ယၤတၢ်သိၣ်တၢ်သီန့ၣ် ယလဲၤကပာ်အီၤလံန့ၣ် အသ့ၣ်ညါလီၤအသးသးဒီး ကွၢ်က့ၤယွၤအမဲာ်တဘူၣ်လၢၤဘၣ်အဃိသတးန့ၣ် မ့ၢ်လဲၣ် အိၣ်ခူသူၣ်မ့ၢ်နီၤ, ဖဲန့ၣ်ဘၣ်လဲၣ် အမါပာ်တဒၢ, ပိာ်ခွါဒီးအမါပာ်တဒၢအသးဒီးကစၢ်ယွၤအမဲာ် လၢသ့ၣ်ကျါလၢတၤသၣ်အလီၢ်အသးခံပူၤန့ၣ်လီၤ. ဖဲန့ၣ်သ့ၣ်အိၣ်ခူသူၣ်ဝဲဒၣ်လၢသ့ၣ်ကျါမ့ၢ်နီၤ, ဒီးကစၢ်ယွၤကိးထီၣ်ပိာ်ခွါဒီးစံးဘၣ်အီၤ, နအိၣ်ဖဲလဲၣ်, နအိၣ်ဖဲလဲၣ်ဃီလဲၣ်. ဒီးအဝဲဒၣ်စံး, ယနၢ်ဟူနကလုၢ်လၢတၤသၣ်အလီၢ်ပူၤန့ၣ်, ဒီးမ့ၢ်ယအိၣ်ဘ့ၣ်စ့ဒီးယပျံၤတၢ်ဒီး ယပာ်တဒၢယသးလီၤ. ဒီးအဝဲဒၣ်စံး, မ့ၢ်မတၤဒုးနဲၣ်နၤလၢနအိၣ်ဘ့ၣ်စ့တဂၤလဲၣ်. သ့ၣ်တထံၣ်လၢယမၤလိာ်နၤအီၣ်အသၣ်တဂ့ၤန့ၣ် နအီၣ်လံဧါ. ဒီးပိာ်ခွါန့ၣ်စံးဝဲဒၣ်မ့ၢ်နီၤ, ပိာ်မုၣ်လၢနဟ့ၣ်အိၣ်ဒီးယၤတဂၤန့ၣ် ဟ့ၣ်ယၤလၢသ့ၣ်အသၣ်န့ၣ်ဒီး ယအီၣ်ဘၣ်လီၤ. ဒီးကစၢ်ယွၤစံးဘၣ်ပိာ်မုၣ်, တၢ်အံၤလၢနမၤန့ၣ်မ့ၢ်မနုၤတမံၤလဲၣ်. ဒီးပိာ်မုၣ်စံးဝဲဒၣ်, မ့ၢ်ဂုၢ်လီန့ၢ်ယၤဒီး ယအီၣ်ဘၣ်လီၤ. ဒီးကစၢ်ယွၤစံးဘၣ်ဂုၢ်န့ၣ်, မ့ၢ်နမၤတၢ်အံၤဒီး နဘၣ်ဆိၣ်အၢနးန့ၢ်ဆၣ်အုးကီၢ်ဧိၤအဒၢဒီးဆၣ်အုးကီၢ်ဧိၤအမံၤလၢပှၢ်လၢ်ကျါခဲလၢာ်တက့ၢ်လီၤ. ဒီးနဘၣ်ဟးလၢနဟၢဖၢ, ဒီးနဘၣ်အီၣ်ဟီၣ်ခိၣ်အကမူၣ်မုၢ်နံၤလၢနမူခဲလၢာ်လီၤ. ဒီးယကဒုးထီဒုၣ်ထီဒါလိာ်နသးဒီးပိာ်မုၣ်ဒီးနချံနသၣ်ဒီးပိာ်မုၣ်ချံအသၣ်န့ၣ်လီၤ. အဝဲဒၣ်ကမၤသဘှံးနခိၣ်ဒီး နကမၤသဘှံးအခီၣ်နၢၣ်ခံလီၤ. ဒီးစံးဘၣ်ပိာ်မုၣ်န့ၣ်, နဒၢထီၣ်ဒီးတၢ်စိာ်ကဲန့ၣ် ယကမၤအါထီၣ်အါအါကလဲာ်, ဒီးနကဆံးစၢ်နဖိဒီးနသူၣ်အုးသးအုးလီၤ. ဒီးနကသန့ၤနသးလၢနဝၤ, ဒီးအဝဲဒၣ်ကပၢနၤလီၤ. ဒ်န့ၣ်အသိး ပမ့ၢ်ကွၢ်ဖဲန့ၣ် ပိာ်မုၣ်န့ၣ်န့ၣ် အဝဲလၢအခိၣ်တီမ့ၢ်နီၤ, လၢကအါထီၣ် ဒ်သိးဒီးယွၤဆိၣ်ဂ့ၤအီၤန့ၣ်န့ၣ် အဝဲမ့ၢ်ဆံးစၢ်အဖိန့ၣ်န့ၣ် ယဆိကမိၣ်န့ၢ်အီၤဒ်န့ၣ် အဝဲန့ၣ် အတဘၣ်ခီဖျိဝဲဒၣ် အတဘၣ်ဆါကဲ အဝဲ တဘၣ်ခီဖျိအတၢ်ကီတၢ်ခဲဆါကဲဆူၣ်ဘၣ်မ့ၢ်နီၤ. ဘၣ်မနုၤအဃိလဲၣ် ခီဖျိလၢမၤတၢ်ဒဲးဘးအံၤဒီး ယွၤစံးဘၣ်မနုၤလဲၣ်, နဒၢထီၣ်ဒီး နတၢ်စိာ်ကဲန့ၣ်နီၤ, စံးန့ၣ် နတၢ်ဆါမ့ၢ်နီၤ လၢနကဘၣ်တူၢ်ဘၣ်ဝဲဒၣ်န့ၣ် ယကမၤအါထီၣ်အါအါကလဲာ် နကဆံးစၢ်န့ၢ်နဖိဒီး နသူၣ်အုးသးအုးလီၤ. အဝဲန့ၣ်န့ၣ် ပထံၣ်ဘၣ်ဝဲဒၣ်ဖဲန့ၣ်စ့ၢ်ကီးမ့ၢ်နီၤ. ဒီးပမ့ၢ်စဲးဖးဝဲဒၣ်ဖဲန့ၣ်န့ၣ် ပိာ်ခွါစ့ၢ်ကီးန့ၣ်စံးဒၣ်လဲၣ်, ဒီးပိာ်ခွါန့ၣ်မ့ၢ်နဒိကနၣ်နမါအကလုၢ်ဒီး အီၣ်သ့ၣ်သၣ်လၢယမၤလိာ်နၤအီၣ်တဂ့ၤန့ၣ်ဒီး ဟီၣ်ခိၣ်ဘၣ်ဆိၣ်အၢလၢနဃိလီၤ. နဘၣ်အီၣ်တၢ်ဘၣ်ဃးဒီးအီၤ, အိၣ်ဒီးတၢ်ဘၣ်ကိၢ်ဘၣ်ဂီၤ မုၢ်နံၤလၢနမူခဲလၢာ်လီၤ. တၤစုတၤမဲဒီးနီၣ်ဧိၤမံၤဧိၤန့ၣ် ကမဲထီၣ်န့ၢ်လၢနဂီၢ်, ဒီးနဘၣ်အီၣ်ဘုဧိၤဟုဧိၤလၢတၢ်ပျီပူၤလီၤ. ဒီးနကအီၣ်တၢ်ဒီးနမဲာ်ကပၢၤန့ၢ်တုၤနက့ၤက့ၤဆူဟီၣ်ခိၣ်လာ်လီၤ. အဂ့ၢ်ဒ်အံၤ, တၢ်ဟံးနၤ တၢ်ဟံးန့ၢ်နၤလၢအီၤလီၤ. အဂ့ၢ်ဒ်အံၤ, နမ့ၢ်ဟီၣ်ခိၣ်ကမူၣ်ဒီး နကက့ၤဆူဟီၣ်ခိၣ်ကမူၣ်လီၤ. အဃိသတးန့ၣ် ပမိၢ်ပှၢ်အံၤန့ၣ် မ့ၢ်လဲၣ် အဝဲယွၤတ့ပှၤလၢဟီၣ်ခိၣ်ကမူၣ်မ့ၢ်နီၤ. အဃိသတးန့ၣ် ပမိၢ်ပှၢ်ဝဲန့ၣ် ကက့ၤဒၣ်ဆူဟီၣ်ခိၣ်ကမူၣ်မ့ၢ်နီၤ. ဖဲန့ၣ်ပမ့ၢ်ကွၢ်ဒၣ်လၢ 23 န့ၣ်ဘၣ်လဲၣ်, ကစၢ်ယွၤဒုးဟးထီၣ်ကွံာ်အီၤလၢဂ့ၤဒ့တၤသၣ်အလီၢ်, ဒ်သိးအကမၤဟီၣ်ခိၣ်လၢတၢ်ဟံးန့ၢ်အီၤလၢအပူၤလီၤ. ဖဲန့ၣ်န့ၣ် အဝဲ ပှၤကညီန့ၣ်န့ၣ် ဘၣ်ဟးထီၣ်ကွံာ်ဝဲဒၣ်လၢ ယွၤအမဲာ်မ့ၢ်နီၤ. အဝဲယွၤ အဝဲ ဂ့ၤဒ့တၤသၣ်လီၢ် ဒီးဖဲန့ၣ်ဘၣ်ဟးထီၣ်ကွံာ်ဝဲဒၣ်, ဒီးန့ၣ်ထံၣ်လိာ်က့ၤသးဒီးယွၤ မဲာ်တကိးမဲာ် ဒ်သိးဒီး လၢယွၤတ့လီၤဝဲဒၣ်သီသီခါ လၢအခီၣ်ထံးလၢတၢ်ဒဲးဘးတအိၣ်ထီၣ်ဒံးဘၣ်အခါ လၢ မ့ၢ်လဲၣ် အိၣ်ဒီးတၢ်ရ့လိာ်သးဒီးယွၤလၢမဲာ်တကိးမဲာ် ဒ်န့ၣ်အသိးန့ၣ်န့ၣ် တအိၣ်လၢၤဘၣ်မ့ၢ်နီၤ. တန့ၢ်လၢၤဘၣ်. ဘၣ်မနုၤအဃိလဲၣ်န့ၣ် တၢ်ဒဲးဘးအိၣ်ထီၣ်ဝဲဒၣ်လၢအပူၤမ့ၢ်နီၤ. အဝဲန့ၣ် ပထံၣ်ဘၣ်ဝဲဒၣ်လၢတၢ်သ့ၣ်တဖၣ်န့ၣ်မ့ၢ်နီၤ. အဃိသတးဒီးန့ၣ် လၢတၢ်ဒဲးဘးအဝဲန့ၣ်န့ၣ် ပလီၤဖးဒီးယွၤမ့ၢ်နီၤ. ပလီၤဖးဒီးယွၤ တကးဒံးဘၣ် ပကဲထီၣ်က့ၤဝဲဒၣ် မုၣ်ကီၤလံၢ် ဖိမုၣ်ဖိခွါမ့ၢ်နီၤ. အခိၣ်တီန့ၣ် ယွၤတ့ပှၤခါန့ၣ် ပမ့ၢ်ဝဲဒၣ် ယွၤဖိမုၣ်ဖိခွါ, ဒီးလၢတၢ်ကွဲန့ၢ်လွဲန့ၢ်အပူၤ လၢပဒိကနၣ်ဝဲဒၣ်မုၣ်ကီၤလံၢ်အတၢ်ကွဲန့ၢ်လွဲန့ၢ်ဒီး ပကဲထီၣ်က့ၤဝဲဒၣ် မုၣ်ကီၤလံၢ်အဖိမုၣ်ဖိခွါမ့ၢ်နီၤ. အဃိသတးဒီး တၢ်လီၢ်လၢမုၣ်ကီၤလံၢ်ကဘၣ်လဲၤအလီၢ်န့ၣ်န့ၣ် မနုၤလဲၣ်, အဝဲန့ၣ် အိၣ်ဝဲဒၣ်လၢရၤမ့ၢ်နီၤ. လၢဘၣ်မနုၤ လၢယွၤကတဲာ်ကတီၤန့ၢ်အီၤမ့ၢ်နီၤ, လၢယွၤကတဲာ်ကတီၤန့ၢ်အီၤ လၢအကဘၣ်လဲၤဝဲဒၣ်လၢရၤ. ဘၣ်မနုၤအဃိလဲၣ်န့ၣ် မုၣ်ကီၤလံၢ်အနီၢ်ကစၢ်ဒၣ်ဝဲစ့ၢ်ကီးန့ၣ် တဘျီခါန့ၣ် မ့ၢ်ဝဲဒၣ်ကလုာ်လီၤမ့ၢ်နီၤ. အဝဲန့ၣ် ပမ့ၢ်ဒိးန့ၢ်ဘၣ်တၢ်ခွဲးတၢ်ယာ်ဒီး ပကမၤလိဘၣ် ပကတဲသကိးဘၣ်ဃးဒီးတၢ်ဝဲန့ၣ်မ့ၢ်နီၤ. အဝဲဒၣ်ခီဖျိလၢအဝဲစ့ၢ်ကီးန့ၣ် အဲၣ်ဒိးကဲထီၣ်ဝဲဒၣ်တၢ်ထီကတၢၢ်မ့ၢ်နီၤ. အဲၣ်ဒိးထီၣ်ဝဲဒၣ်လၢ မ့ၢ်လဲၣ် ကဲထီၣ်ဒ်သိးယွၤမ့ၢ်နီၤ, ထီၣ်ယွၤအလီၢ်မ့ၢ်နီၤ, ကဲထီၣ်တၢ်ထီကတၢၢ်အဃိသတးန့ၣ်န့ၣ် အဝဲန့ၣ်န့ၣ် ယွၤ နီၣ်ဟးထီၣ်ကွံာ်အီၤလၢ ယွၤအိၣ်ဒၣ်အလီၢ်ဘျီန့ၣ်န့ၣ် န့ၣ် အဝဲဒၣ်န့ၣ် ဘၣ်တၢ်ကိးက့ၤအီၤလၢ မုၣ်ကီၤလံၢ်မ့ၢ်နီၤ, Satan မ့ၢ်နီၤ, အဝဲန့ၣ်မ့ၢ်ဒၣ် ကဲထီၣ်က့ၤဒၣ်လၢ မ့ၢ်ဒၣ်ယွၤအဒုၣ်အဒါမ့ၢ်နီၤ. အဝဲန့ၣ်စ့ၢ်ကီးန့ၣ် ယွၤကတဲာ်ကတီၤန့ၢ်ဝဲဒၣ်အဝဲအဂီၢ်န့ၣ် လၢလရာ် လၢအမုၢ်နံၤအခါမ့ၢ်ဘၣ်န့ၣ်န့ၣ် အဝဲန့ၣ်န့ၣ် ယွၤကစံၣ်ညီၣ်အီၤဒီး ယွၤကပၢလီၤလၢလရာ်ပူၤမ့ၢ်နီၤ. ပဝဲဒၣ်စ့ၢ်ကီးန့ၣ်န့ၣ် ခီဖျိလၢမနုၤလဲၣ်, အၤဒၣ်ဒီး စီၤအၤဒၣ်ဒီးနီၢ်အံၤန့ၣ် ဒိကနၣ်ဝဲဒၣ်မုၣ်ကီၤလံၢ်အကလုၢ်ဒီး အဝဲမနုၤလဲၣ်, ကဲထီၣ်က့ၤဝဲဒၣ် တပူၤဃီ ကဲထီၣ်က့ၤဒၣ်မုၣ်ကီၤလံၢ်အဖိမုၣ်ဖိခွါ ဒီးမုၣ်ကီၤလံၢ်အကုၢ်မ့ၢ်နီၤ. ဖဲန့ၣ်န့ၣ် တၢ်လီၢ်လၢမုၣ်ကီၤလံၢ်ကဘၣ်လဲၤဝဲဒၣ်အလီၢ်န့ၣ်န့ၣ် ပဝဲဒၣ်ဟီၣ်ခိၣ်ဖိခဲလၢာ်ခဲဆ့န့ၣ် ပကဘၣ်လဲၤဝဲဒၣ်ဖဲန့ၣ်. ဘၣ်မနုၤအဃိလၢပကဘၣ်လဲၤဝဲဒၣ်ဖဲလဲၣ်န့ၣ် ဖဲန့ၣ်န့ၣ်လဲၣ်, ဖဲန့ၣ်လဲၣ်န့ၣ်န့ၣ် မ့ၢ်နီၤ, ကဲပကကွၢ်ဒၣ်လၢမးသဲအဆၢဒိၣ် 25 အဆၢဖိ 43 အပူၤန့ၣ်န့ၣ် ပထံၣ်ဒၣ်လၢန့ၣ်, တုၤနုၤတစု ကစံးဘၣ်ပှၤအိၣ်လၢစုဆ့ၣ်တဖၣ်န့ၣ်, ပှၤလၢအဘၣ်ဆိၣ်အၢသ့ၣ်ဧၢ, ဟးဖးဒီးယၤဆူမ့ၣ်အူအထူအယိာ်အပူၤလၢအကတဲာ်ကတီၤပာ်န့ၢ်မုၣ်ကီၤလံၢ်ဒီးအကလုာ်တဖၣ်အဂီၢ်တက့ၢ်. ဖဲန့ၣ်ဘၣ်လဲၣ်, လဲၣ်, မ့ၣ်အူအထူအယိာ်အပူၤန့ၣ် မ့ၢ်ဒၣ်လရာ်ပူၤမ့ၢ်နီၤ. ဖဲန့ၣ်လဲၣ်, ယွၤကတဲာ်ကတီၤန့ၢ်လဲၣ် မတၤတဂၤလဲၣ်, မုၣ်ကီၤလံၢ်ဒီးအကလုာ်တဖၣ်မ့ၢ်နီၤ. မုၣ်ကီၤလံၢ်စ့ၢ်ကီးန့ၣ် ဖဲလၢအဝဲဟဲ အဝဲဒၣ်ဘၣ်တၢ်နီၣ်ဟးထီၣ်လၢယွၤအအိၣ်အလီၢ်ပူၤန့ၣ် အတမ့ၢ်ထဲလၢတဂၤဘၣ်မ့ၢ်နီၤ. ပှၤလၢအိၣ်ဃူဒီးအီၤသ့ၣ်တဖၣ်မ့ၢ်နီၤ, ကလုာ်လၢအိၣ်ဃူဒီးအီၤသ့ၣ်တဖၣ်စ့ၢ်ကီးန့ၣ် အဝဲဘၣ်ဟးထီၣ်ဃုာ်ဒီးအဃိသတးန့ၣ် ယွၤကတဲာ်ကတီၤန့ၢ်အဝဲသ့ၣ်သ့ၣ်တဖၣ်အလီၢ်န့ၣ် မ့ၢ်ဒၣ်လဲၣ်, လၢမ့ၣ်အူအထူအယိာ်အပူၤ. အဃိသတးဒီး ပဝဲဒၣ်လၢပဒိးတၢ်ကွဲန့ၢ်လွဲန့ၢ်ပှၤမ့ၢ်နီၤ, အဃိသတးဒီးပဝဲဒၣ်စ့ၢ်ကီးန့ၣ် ပကဲထီၣ်ဝဲဒၣ်တဒူၣ်တထၢဃီ ဒ်သိးဒီးအဝဲသ့ၣ်အဃိသတးဒီး အဝဲပဝဲဒၣ်ပလီၢ်စ့ၢ်ကီးန့ၣ် ပဘၣ်လဲၤပူဝဲဒၣ်အသူၣ်ဝဲခံ လၢမ့ၣ်အူထူယိာ်လၢအမ့ၢ်ဝဲဒၣ်လရာ်ပူၤလီၤမ့ၢ်နီၤ. အဝဲန့ၣ် စံးဒၣ်န့ၣ် ဘၣ်မနုၤအဃိလၢပဘၣ်လဲၤပူလဲၣ်န့ၣ်န့ၣ် ခီဖျိလၢ န့ၣ်လဲၣ် ခီဖျိလၢ ဖဲလၢ စီၤအၤဒၣ်ဒီးနီၢ်အံၤ အဝဲသ့ၣ်ကဲထီၣ်ပှၤတၢ်ဒဲးဘးဖိ ဒီးယွၤနီၣ်ဟးထီၣ်ကွံာ်အီၤလၢဂ့ၤဒ့တၢ်သၣ်လီၢ်အပူၤခါန့ၣ်န့ၣ် အဝဲသ့ၣ်အိၣ်ဒၣ်လီၢ်ခံဂၤလီၤမ့ၢ်နီၤ. အဖိမုၣ်ဖိခွါတအိၣ်ဒံးနီတဂၤဒံးဘၣ်မ့ၢ်နီၤ. တုၤလၢအကဲထီၣ်ဝဲဒၣ်ပှၤတၢ်ဒဲးဘးဖိဝံၤမးဒီး ဖဲန့ၣ်န့ၣ် အဖိန့ၣ် အိၣ်ဖျဲၣ်လီၤမနုၤလဲၣ်, စီၤ မနုၤလဲၣ် ဖဲန့ၣ် king မ့ၢ်နီၤ. ဖဲန့ၣ် အဖိန့ၣ်အိၣ်ဒၣ်လၢ စီၤဂ့ၤဘ့လးမ့ၢ်နီၤ. အဝဲန့ၣ် အိၣ်ထီၣ်ဝဲဒၣ်တဂၤတဂၤမ့ၢ်နီၤ. ဖဲန့ၣ်န့ၣ် အဃိသတးဒီး တုၤလၢ အဖိသ့ၣ်တဖၣ်အိၣ်ထီၣ်န့ၣ်န့ၣ် ခီဖျိလၢအဝဲသ့ၣ်မ့ၢ်ဝဲဒၣ်ပှၤတၢ်ဒဲးဘးဖိလံသတးဒီး လၢလီၤက့ၤဝဲဒၣ်ဖိသ့ၣ်တဖၣ်စ့ၢ်ကီးန့ၣ် မ့ၢ်ဝဲဒၣ် ပှၤတၢ်ဒဲးဘးဖိမ့ၢ်နီၤ. အဃိသတးဒီး ပဝဲဒၣ်ပှၤဟီၣ်ခိၣ်ဖိခဲလၢာ်ခဲဆ့န့ၣ်န့ၣ် ပဟဲလီၤက့ၤဝဲဒၣ်တဂၤတဂၤ ပဟဲလီၤဝဲဒၣ်လၢ နီၢ်အံၤဒီးစီၤအၤဒၣ်အဃိသတးဒီး ခီဖျိလၢအဝဲသ့ၣ်ကဲထီၣ်ဝဲဒၣ်ပှၤတၢ်ဒဲးဘးဖိမးဒီး အိၣ်ထီၣ်လၢဖိမုၣ်ဖိခွါဒီး အါထီၣ်ဂီၢ်ထီၣ် ဒီးမၤပှဲၤဝဲဒၣ်ဟီၣ်ခိၣ်ဝဲအံၤသတးဒီး အဝဲပဝဲဒၣ်ခဲလၢာ်ခဲဆ့စ့ၢ်ကီးန့ၣ် ပဒိးန့ၢ်ဘၣ်ဝဲဒၣ် တၢ်န့ၢ်သါ လၢ စီၤအၤဒၣ်ဒီးနီၢ်အံၤ လၢအမ့ၢ်ဝဲဒၣ်အပၣ်ဃုာ်ဒီး တၢ်ဒဲးဘးလၢပဝဲပပူၤအဃိသတးဒီး ပဝဲဒၣ်ခဲလၢာ်န့ၣ် ပမ့ၢ်ဒၣ်မုၣ်ကီၤလံၢ်အကုၢ် ဒီးမုၣ်ကီၤလံၢ်အဖိမုၣ်ဖိခွါသတးဒီး ပမ့ၢ်ဝဲဒၣ်ပှၤတၢ်ဒဲးဘးဖိသတးဒီး ပကဘၣ်လဲၤဝဲဒၣ်လၢလရာ်ကိးဂၤဒဲး မ့ၢ်နီၤ. အဃိသတးဒီး ဖဲန့ၣ်န့ၣ် ပမ့ၢ်ကွၢ်ဒၣ်လၢ အဃိသတးဒီး စီၤဒၤဝံးတဲဝဲဒၣ်န့ၣ်ဧါ, လၢ စံးထီၣ်ပတြၢၤ အယုၢ် 51 အဆၢဖိ 5 အပူၤန့ၣ် တဲဝဲဒၣ်ဒ်လဲၣ်န့ၣ် အဝဲ ပကမၤဝံၤက့ၤလီၤမ့ၢ်နီၤ, ပတ့ၢ်က့ၤ တစဲးဖိ. ကွၢ်ကွၢ်, ယအိၣ်ဖျဲၣ်လၢတၢ်အၢတၢ်သီအပူၤဒီး ယမိၣ်ဒၢထီၣ်ယၤလၢတၢ်ဒဲးဘးအပူၤလီၤ. အဃိသတးန့ၣ် လၢမိၢ်ဃၢဖၢအခါလံမ့ၢ်နီၤ, ဖဲန့ၣ် ဖဲလၢမုၢ်တၢထီၣ်ပှၤအခါန့ၣ်န့ၣ် ပကဲထီၣ်ဝဲဒၣ် ပအိၣ်လၢမုၢ်ဃၢဖၢပူၤအခါန့ၣ်လံ ပမ့ၢ်လဲၤ ပမ့ၢ်ပှၤတၢ်ဒဲးဘးဖိမ့ၢ်နီၤ. အဃိသတးလၢ စီၤအၤဒၣ်ဒီးနီၢ်အု ဒီးအဝဲဒၢထီၣ်ဝဲဒၣ်အဖိအခါန့ၣ်န့ၣ် အဖိန့ၣ်န့ၣ် လၢအမုၢ်ဃၢဖၢပူၤအခါန့ၣ်န့ၣ် မ့ၢ်ပှၤတၢ်ဒဲးဘးဖိ, ဒီးဆံးစၢ်လီၤအဖိဒီး ကဲဝဲတၢ်ဒဲးဘးဖိ, ဒီးဖဲန့ၣ်ပှၤကညီအါထီၣ်ဝဲဒၣ် တဒူၣ်ဝံၤတဒူၣ်န့ၣ်နီၤ, ဘၣ်လဲၣ် ကဲဝဲဒၣ် ပှၤတၢ်ဒဲးဘးဖိခဲလၢာ်လီၤမ့ၢ်နီၤ. ဖဲန့ၣ် ပထံၣ်အဝဲန့ၣ်န့ၣ် ပာ်ဖျါဝဲဒၣ်မ့ၢ်နီၤ. အဃိသတးဒီး ပဝဲဒၣ်သ့ၣ်တဖၣ်ခဲလၢာ်ခဲဆ့န့ၣ် ပလဲၤ ပမ့ၢ်ဝဲဒၣ်ပှၤတၢ်ဒဲးဘးခဲလၢာ်ခဲဆ့လီၤမ့ၢ်နီၤ. ပအိၣ်ဖျဲၣ်န့ၣ်န့ၣ် အဃိပမ့ၢ်ကွၢ်တၢ်ဖဲလဲၣ်န့ၣ် လၢရိမ့ၤအဆၢဒိၣ် 5 အပူၤမ့ၢ်နီၤ. လၢရိမ့ၤအဆၢဒိၣ် 5 အဆၢဖိ 12 ပူၤန့ၣ် တဲဘၣ်ပှၤဒ်လဲၣ်မ့ၢ်နီၤ. ဖဲန့ၣ်န့ၣ် တဲဘၣ်ပှၤလၢ မ်ဒ်န့ၣ်ဒီး ဒ်တၢ်ဒဲးဘး ဟဲနုာ်ဆူဟီၣ်ခိၣ်ချၢလၢပှၤတဂၤအဃိ မ့ၢ်နီၤ. မ့ၢ်လဲၣ် ပှၤတဂၤန့ၣ်မတၤတဂၤလဲၣ်, မ့ၢ်ဝဲဒၣ် စီၤအၤဒၣ်မ့ၢ်နီၤ. လၢစီၤအၤဒၣ်တဒိကနၣ်ဝဲဒၣ်ယွၤကလုၢ်ဘၣ်အဃိသတးဒီး တၢ်ဒဲးဘးန့ၣ် ဟဲနုာ်ဝဲဒၣ်မ့ၢ်နီၤ လၢပှၤတဂၤန့ၣ်အဃိမ့ၢ်နီၤ. ဒီးမ့ၢ်လဲၣ် တၢ်ဒဲးဘးန့ၣ် ဟဲနုာ်ဝဲဒၣ်လၢဟီၣ်ခိၣ်ချၢမ့ၢ်နီၤ. တၢ်ဒဲးဘးအိၣ်ထီၣ်ဝဲဒၣ်လၢဟီၣ်ခိၣ်ချၢအံၤ လၢပှၤတဂၤန့ၣ်အဃိ လၢမတၤတဂၤလဲၣ်, လၢစီၤအၤဒၣ်အဃိမ့ၢ်နီၤ. ဖဲန့ၣ်န့ၣ် တၢ်သံတၢ်ပှၢ်လၢတၢ်ဒဲးဘးအဃိ, ဒီးန့ၣ် တုၤလၢတၢ်ဒဲးဘးအိၣ်ထီၣ်ဒီး ဝဲန့ၣ် လၢပှၤတဂၤတဒိကနၣ်တၢ်ယွၤကလုၢ်ဘၣ်အဃိသတး တၢ်ဒဲးဘးအိၣ်ထီၣ်, ဒီးလၢတၢ်ဒဲးဘးအိၣ်ထီၣ်အပူၤန့ၣ် တၢ်သံတၢ်ပှၢ်န့ၣ် ဟဲအိၣ်ထီၣ်ဝဲဒၣ်မ့ၢ်နီၤ. အဝဲန့ၣ်ပထံၣ်ဝဲဒၣ်ဖဲန့ၣ်မ့ၢ်နီၤ. ပမ့ၢ်ကွၢ်စ့ၢ်ကီးလၢအဆၢဖိ 19 န့ၣ် တဲဘၣ်ပှၤဒ်လဲၣ်န့ၣ်, အဂ့ၢ်ဒ်အံၤ, ဒ်တၢ်ပာ်ပှၤအါဂၤလၢတၢ်ဒဲးဘးဖိလၢပှၤတဂၤအတၢ်တစူၢ်ဘၣ်အဃိအသိးန့ၣ်မ့ၢ်နီၤ. ဖဲန့ၣ် န့ၣ်လဲၣ် ပဝဲဒၣ်အါဂၤမ့ၢ်နီၤ, အဝဲန့ၣ်န့ၣ် ဘၣ်လဲၣ် ပကဲထီၣ်ဝဲဒၣ်ပှၤတၢ်ဒဲးဘးဖိလၢမတၤတဂၤလဲၣ်, လၢပှၤတဂၤ လၢစီၤအၤဒၣ် လၢအတဒိကနၣ်ဝဲဒၣ်ယွၤကလုၢ်ဘၣ်အဃိမ့ၢ်နီၤ. အဝဲန့ၣ် ပထံၣ်ဘၣ်ဝဲဒၣ်ဖဲန့ၣ်မ့ၢ်နီၤ. အဃိသတးဒီးပဝဲဒၣ်ခဲလၢာ်ခဲဆ့န့ၣ် ပကဲထီၣ်ဝဲဒၣ်ပှၤတၢ်ဒဲးဘးဖိမ့ၢ်နီၤ. လၢပအိၣ်ဖျဲၣ်လံ လၢပမိၢ်ဒၢထီၣ်ဝဲန့ၣ် ပအဝဲ ပကဲဝဲဒၣ်ပှၤတၢ်ဒဲးဘးဖိလံမ့ၢ်နီၤ. အဝဲန့ၣ်န့ၣ် ကိးဒံနီၢ်ဂၤဒဲးလီၤမ့ၢ်နီၤ. အဝဲန့ၣ်ပဘၣ် ယွၤကလုၢ်ယွၤထါပာ်ဖျါဝဲန့ၢ်ပှၤဒ်န့ၣ်မ့ၢ်နီၤ. ပမ့ၢ်ကွၢ်ဒီးလၢ ရိမ့ၤအဆၢဒိၣ် 6 အပူၤမ့ၢ်နီၤ, အဆၢဖိ 23 န့ၣ် စံးဘၣ်ပှၤဒ်လဲၣ်, အဂ့ၢ်ဒ်အံၤ, တၢ်ဒဲးဘးအဘူးအလဲမ့ၢ်တၢ်သံလီၤ. အဝဲန့ၣ်မ့ၢ်လဲၣ်, လၢတၢ်ဒဲးဘးန့ၣ်န့ၣ် အဘူးအလဲန့ၣ်မ့ၢ်တၢ်သံ, ဒီးပမ့ၢ်ကွၢ်ကဒီးဝဲဒၣ်လၢ ရိမ့ၤ, ပမ့ၢ်ကွၢ်ကဒီးဝဲဒၣ်လၢ လီၣ်ဖျါအဆၢဒိၣ် 20 မ့ၢ်နီၤ, အဆၢဖိ 14, 15 အပူၤန့ၣ် တဲဘၣ်ပှၤဒ်လဲၣ်န့ၣ်, ဒီးတၢ်တ့ၢ်လီၤကွံာ်တၢ်သံဒီးသုးပူၤန့ၣ် ဆူနိၣ်မ့ၣ်အူပူၤလီၤ. အဝဲန့ၣ်မ့ၢ်တၢ်သံလၢအကွဲးထီၣ်ခံစုတစု နိၣ်မ့ၣ်အူန့ၣ်လီၤ. ဒီးဖဲဒၣ်ပှၤလၢတၢ်တထံၣ်န့ၢ်အမံၤကွဲးအသးလၢလံာ်မူအပူၤဘၣ်, တၢ်တ့ၢ်လီၤကွံာ်အီၤဆူနိၣ်မ့ၣ်အူပူၤလီၤ. အဃိသတးဒီး တၢ်ဒဲးဘးအဘူးအလဲန့ၣ်မ့ၢ်တၢ်သံ, ဒီးတၢ်သံန့ၣ် ဘၣ်တၢ်တ့ၢ်လီၤကွံာ်အီၤလၢ နိၣ်မ့ၣ်အူပူၤမ့ၢ်နီၤ, လၢလရာ်ပူၤလီၤ. အဃိသတးဒီး ပဝဲဒၣ်သ့ၣ်တဖၣ်ကိးဒံနီၢ်ဂၤဒဲး ပဟဲလီၤအိၣ်ဖျဲၣ်လၢဟီၣ်ခိၣ်ချၢဝဲအံၤန့ၣ် ပအိၣ်ဖျဲၣ်လီၤန့ၣ် ပဘၣ်သ့ၣ်ညါလၢ ပအိၣ်ဖျဲၣ်လီၤန့ၣ် ပကျဲန့ၣ် အဝဲအလီၢ်အိၣ်ဝဲဒၣ်လၢပကဘၣ်လဲၤလၢလရာ်ပူၤမ့ၢ်နီၤ. တမ့ၢ်လၢပဃိဘၣ်, တမ့ၢ်လၢပမၤတၢ်နီတမံၤဘၣ်, သနာ်က့န့ၣ်န့ၣ် မ့ၢ်လၢစီၤအၤဒၣ်အဃိလီၤ. စီၤအၤဒၣ်ဒီးနီၢ်အု တဒိကနၣ်ယွၤဘၣ်အဃိသတးဒီး ပဝဲဒၣ်သ့ၣ်တဖၣ် ပအိၣ်ဖျဲၣ်လီၤ ပတမၤတၢ်နီတမံၤဘၣ် သနာ်က့န့ၣ် ပၣ်ဃုာ်ဒီးတၢ်ဒဲးဘးဒီး ပကဘၣ်လဲၤလၢလရာ်, ပမၤတၢ်တသ့နီတမံၤဘၣ်. အဝဲန့ၣ်န့ၣ် ပကဘၣ်သ့ၣ်ညါဝဲဒၣ်, ဒီးဒ်န့ၣ်အသိးလီၤ, အဝဲယွၤန့ၣ် အဝဲဒၣ်အဲၣ်ပှၤမ့ၢ်နီၤ, အဝဲဒၣ်တအဲၣ်ဒိးလၢပဝဲဒၣ်သ့ၣ်တဖၣ် ပတုၤလၢလရာ် ဒီးပတုၤလၢတၢ်ဟးဂီၤပူၤဘၣ်အဃိသတးန့ၣ် အဝဲအိးထီၣ်န့ၢ်ဝဲဒၣ်ပဝဲဒၣ်ကျဲ ဒ်သိးဒီး ပသုတတုၤလၢလရာ်တဂ့ၤမ့ၢ်နီၤ. အဃိသတးန့ၣ် အဃိသတးဒီး ဒ်သိးဒီးပသုတလဲၤဘၣ်လၢလရာ်တဂ့ၤအဂီၢ်န့ၣ်န့ၣ် အဝဲယကဖးဒၣ်လံာ်စီဆှံတဆၢ, ဒီးန့ၣ် ပမ့ၢ်အိၣ်ဒီးတၢ်ခွဲးတၢ်ယာ်ခါဆူညါဒီးစ့ၢ်ကီးန့ၣ်န့ၣ် အဝဲပကမၤလိသကိးအါထီၣ်ဝဲဒၣ်ဘၣ်ဃးဒီးတၢ်ဝဲအံၤဒီးမ့ၢ်နီၤ. အဝဲန့ၣ် ပကကွၢ်ဒၣ်လၢ 1 ယိၤဟၣ်အပူၤမ့ၢ်နီၤ. 1 ယိၤဟၣ်အဆၢဒိၣ် 5 အဆၢဖိ 11, 12 ပူၤန့ၣ် ပကကွၢ်ဒၣ်, ဒီးတၢ်အုၣ်သးမ့ၢ်အံၤ, ယွၤဟ့ၣ်လီၤပှၤလၢတၢ်မူအထူအယိာ်, ဒီးတၢ်လၢတၢ်မူန့ၣ်အိၣ်ဝဲလၢအဖိခွါအပူၤလီၤ. ပှၤအိၣ်ဒီးအဖိခွါန့ၣ်အိၣ်ဒီးတၢ်မူ, ဒီးပှၤလၢတအိၣ်ဘၣ်ဒီးယွၤအဖိခွါဘၣ်န့ၣ် တအိၣ်ဘၣ်ဒီးတၢ်မူဘၣ်န့ၣ်လီၤ. အဃိသတးဒီးပဝဲဒၣ်န့ၣ်န့ၣ် ပအိၣ်ဖျဲၣ်လီၤန့ၣ် မ့ၢ်လဲၣ် ပကဘၣ်လဲၤဝဲဒၣ်ဆူတၢ်သံပူၤလီၤမ့ၢ်နီၤ. တၢ်သံန့ၣ် ပကဘၣ် တၢ်တ့လီၤ ယွၤတ့လီၤပှၤလၢ လၢ်လၢ်ပူၤလီၤ. သနာ်က့န့ၣ် လၢ ယွၤဟ့ၣ်လီၤပှၤလၢအဖိခွါ, လၢအဖိခွါပူၤန့ၣ်အိၣ်ဒီးတၢ်မူ, အဃိသတး ပဝဲ ပှၤလၢအိၣ်ဒီးအဖိခွါန့ၣ်အိၣ်ဒီးတၢ်မူ, ပှၤလၢတအိၣ်ဘၣ်ဒီး ယွၤအဖိခွါဘၣ်န့ၣ် တအိၣ်ဘၣ်ဒီးတၢ်မူဘၣ်. အဝဲန့ၣ်န့ၣ် အဃိသတးဒီး ပဝဲဒၣ်န့ၣ်န့ၣ် ပတမၤတၢ်နီတမံၤဘၣ်. တမ့ၢ်ခီဖျိလၢပမၤတၢ်ဘၣ်ဒီး ပအိၣ်ဖျဲၣ်လီၤဒီး ပပၣ်ဃုာ်ဒီးတၢ်ဒဲးဘးဒီး ပကဘၣ်လဲၤလၢ လၢ်ရၤပူၤ, သနာ်က့န့ၣ်န့ၣ် တၢ်မုၢ်လၢ်တလၢာ်ဘၣ်, ကဲတကတၢၢ်လၢပဂီၢ်ဒံးဘၣ်. တၢ်ခွဲးတၢ်ယာ်အိၣ်အိးထီၣ်အသးလၢယွၤတၢ်သးကညီၤ ဒီးယွၤတၢ်အဲၣ်အပူၤ, အဃိသတးဒီး အဝဲန့ၣ် အိၣ်ဒံးဝဲဒၣ်လၢပဝဲဒၣ်နၤယၤသ့ၣ်တဖၣ် ပကစၢ်အစုပူၤ လၢပကဃုထၢဒီးပကဆၢတဲာ် လၢပကသမၢဝဲဒၣ် ယွၤတၢ်သးကညီၤ ဒီးယွၤတၢ်ဟ့ၣ်လီၤပှၤ အဝဲ ဒီးမ့မ့ၢ်ဘၣ်ဒီး ပကပူၤဖျဲးထီၣ်ဝဲဒၣ်လၢလရာ်အဂီၢ် ဒီးပကတူၢ်လိာ်ဝဲဒၣ် ယွၤတၢ်သးကညီၤ ဒီးယွၤတၢ်ဟ့ၣ်လီၤပှၤန့ၣ် အဝဲန့ၣ် အိၣ်ဒံးလၢပစုပူၤလီၤ. ဒီးန့ၣ် ပကတူၢ်လိာ်အီၤ ဒီးန့ၣ် ပကဘၣ် ပကန့ၢ်ဘၣ်ဝဲဒၣ်တၢ်မူထူယိာ်အဂီၢ်န့ၣ်န့ၣ် ပကဘၣ်မၤဒ်လဲၣ်သ့ၣ်တဖၣ်န့ၣ်န့ၣ် အဝဲန့ၣ်န့ၣ် အဝဲလံာ်စီဆှံပာ်ဖျါဝဲဒၣ် အိၣ်ဝဲဒၣ်အါတီၤမ့ၢ်နီၤ. အဃိသတးဒီး ပမ့ၢ်န့ၢ်ဘၣ်တၢ်ခွဲးတၢ်ယာ် လၢခါဆူညါတဘျီဘျီမ့ၢ်နီၤ, အဝဲန့ၣ်န့ၣ် လၢပဝဲပဒူၣ်အထၢအံၤန့ၣ် ပကစဲးအဝဲဒၣ် တဲသကိးဝဲဒၣ်ဘၣ်ဃးဒီးတၢ်ဂ့ၢ်ဝဲမ့ၢ်နီၤ. အဝဲန့ၣ်န့ၣ် ဘၣ်သ့ၣ်သ့ၣ်န့ၣ် ပသ့ၣ်ညါဝံၤလံ ပသ့ၣ်ညါလံ, သနာ်က့န့ၣ် ကမ့ၢ်ဝဲဒၣ်တၢ်လၢ ပကဒုးသ့ၣ်နီၣ်လီၤပသးလီၤမ့ၢ်နီၤ. အဃိသတးဒီး လၢယွၤကလုၢ်ယွၤထါ လၢတဟါဝဲအံၤန့ၣ် ကွဲးလီၤမ့ၢ်နီၤ. အဝဲန့ၣ် ပစံးဘျုးယွၤမ့ၢ်နီၤ လၢပ